ကဲနီၤ ဂီၤနံၤဟါလၢအဂ့ၤ ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲးနၤနီၤ. တနံၤညါတဟါညါဒုဒီး ပဟဲတိၢ်နီၣ်လိာ်သးဒီးလၢအသီတဘျီလံ. ပဟဲတိၢ်နီၣ်လိာ်သးလၢအသီတဘျီဒီးနီၤ ပကဟဲတဲပၠးအုးတမူတကိး မုၢ်ဂၢ်ဖါတံၢ်နၤ ဖံဖုဖု ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ဒီးလၢနတဲဒီးတၢ်တဲဖိဒီးလၢအသီတဖျၢၣ်ဒီးနီၤ, ဒီးတၢ်လၢတၢ်တဲဖိတဖျၢၣ်ဃီန့ၣ် ယယုၢ်န့ၢ်ဒၣ်မံၤလၢနတဲနၤ ကၠီဖှိၣ်ဃဲနီၤ လၢဟးကူစါယါဘျါက့ၤ နတဲဒၣ်နီၤ ပှၤတဝီဖိဒီးကစီၤပၤနၤနီၤ, ကၠီဖှိၣ်ဃဲနီၤ လၢဟးကူစါယါဘျါက့ၤကစီၤပၤနၤနီၤ, ဒီးမ့ၢ်တၢ်ပိၢ်တၢ်တဲဖိတဖျၢၣ်အံၤ ဒီးအဂ့ၢ်အကျိၤဒုးကမၤသးကလဲၣ်ကလီၢ်နၤ, ဒီးပတသ့ၣ်ညါယဲၢ်ဘၣ်နီၤ, ဒီးတမံၤဂ့ၤတမံၤဂ့ၤ ပမ့ၢ်မၤယံာ်ဒုယံာ်လီၤ, ပမ့ၢ်မၤထီဒုထီလီၤနီၤ, ဒီးခါက့ၤန့ၣ်နၤ ပကလဲၤလၢဘၣ်ဃးလၢတဲနၤ ကၠီဖှိၣ်ဃဲနီၤ လၢဟးကူစါယါဘျါက့ၤကစီၤပၤဒုနီၤ အဂ့ၢ်အကျိၤန့ၣ်လီၤနီၤ. ပှၤနၤ ပှၤတဲကၠိဝဲဒၣ်နီၤ လၢခံလၢပျၢၤလၢညါန့ၣ်တဘျီနၤနီၤ, သဝီဖိဆံးဆံးဖိဒုးအိၣ်ဒၣ်တဖျၢၣ်နၤ, ဒီးသဝီတဖျၢၣ်န့ၣ်ဒုး အိၣ်သူၣ်လီၤသးန့ၣ်နီၤ လၢကစၢၢ်ခိၣ်ကလိကျါနီၤ လၢပှၢ်မုၢ်သီထိပူၤန့ၣ်နၤ, ဒ်သိးလၢသဝီတဖျၢၣ်န့ၣ်အပူၤန့ၣ်ဟီဒုး ဖဲန့ၣ်န့ၣ်ဆၢကတီၢ်န့ၣ်နၤ, ပှၤဟံၣ်ခိၣ်ပှၤဃီခိၣ်ဒုးအိၣ်တအါဒံးဘၣ်နီၤ, ကအိၣ်ဒၣ်ဖဲနတဲနၤ အဖျၢၣ်တဆံတဆံဘျဲၣ်ဘျဲၣ်လီၤနီၤ. ဒီးပှၤသဝီဖိဖဲန့ၣ်န့ၣ်သ့ၣ်တဖၣ်န့ၣ်ဒုးနီၤ လုၢ်အီၣ်နီၢ်ခိသးသမူန့ၣ်ဒုး အါဒၣ်တက့ၢ်န့ၣ်လၢအသုသ့ၣ်န့ၣ်နၤ မၤအီၣ်ခုၣ်နီၤ မၤအီၣ်သံလီၤနီၤ. ပှၤသဝီဖိဖဲန့ၣ်န့ၣ်သ့ၣ်တဖၣ်န့ၣ်ဒုး အတိစၢၤမၤစၢၤလိာ်သးနၤနီၤ, မၤစၢၤလိာ်သးတဂၤဘၣ်တဂၤနီၤ တဂၤဘၣ်တဂၤလီၤနီၤ. ဒ်သိးလၢသဝီတဖျၢၣ်န့ၣ်ပူၤဟီဒုး အိၣ်ဒီးဝဲဒၣ်ဒီးဟံၣ်ဖိဃီဖိတဒူၣ်ယဲနီၤ, ပှၤဒီဖိမိၢ်ဒီဖိပၢ်နၤ အိၣ်ဝဲဒၣ်ဖဲန့ၣ်ဒုးသၢဂၤနၤနီၤ. ဒ်သိးလၢပှၤဒီဖိမိၢ်ဒီဖိပၢ်သၢဂၤန့ၣ်ဒုး အဖိခွါန့ၣ်နၤ အသးနံၣ်ဒုးကအိၣ်ဒၣ်ဖဲနတဲနီၤ အနံၣ် 10 နံၣ်လီၤနီၤ. တၢ်လၢနီၤ အမိၢ်ဒီးအပၢ်ခံဂၤန့ၣ်ဒုး မ့ၢ်ဒၣ်လၢပှၤမၤအီၣ်ခုၣ်ဖိ ပှၤမၤအီၣ်သံဖိလီၤ, ဒီးပှၤမၤလီၢ်ဂီၤပှၤအီၣ်လၢဟါလီၤနၤနီၤ. ဒီမိၢ်ဝၤခံဂၤန့ၣ်ဒုးနီၤ ပှၤအံးဆၢကွၢ်ဆၢတၢ်လၢနတဲနၤ အဖိခွါဖိတၢ်ဒုးနီၤ ဂ့ၤဒိၣ်မးနၤနီၤ. လဲၤဖံးလဲၤမၤတၢ်လၢဘၣ်ဃးလၢနီၤ လၢခုၣ်ပူၤလၢသံပူၤဒီး လဲၤကိးဝဲဒၣ်ဒီးအဖိခွါဖိတၢ်န့ၣ်နီၤ. ကွၢ်ဝဲဒၣ်နီၤ ဖဲန့ၣ်န့ၣ်ဒုး တနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ် အဖိခွါဖိတၢ်န့ၣ်နီၤ တနံၣ်ဒီးတၢ်ဒိၣ်ထီၣ်တကဲး တနံၣ်ဒီးတၢ်ဒိၣ်ထီၣ်တကဲး ပမ့ၢ်တဲလၢအချ့န့ၣ်နၤ ကပူၤကွံာ်ဒၣ်လၢနတဲနီၤ အနံၣ် 10 ဘျဲၣ်န့ၣ်ဒုး ဒ်သိးလၢအဖိခွါဖိတၢ်နီၤ အဖိသၣ်ခွါထီၣ်ဒ်နၤနီၤ. တုၤလၢအဖိခွါဖိတၢ်န့ၣ် ဖိသၣ်ခွါထီၣ်ဖဲန့ၣ်န့ၣ်တဘျီညါဒုးနီၤ ဒ်သိးလၢဘၣ်ဃးလၢတၢ်ဖံးတၢ်မၤနီၤ လၢခုၣ်ပူၤလၢသံပူၤဒုးနီၤ ဝဲမၤစၢၤတၢ်လၢနတဲနီၤ လၢအမိၢ်အပၢ်လီၤနီၤ. ပှၤနီၤ ဖဲန့ၣ်န့ၣ်ဆၢကတီၢ်န့ၣ်ဒုးနီၤ ဘၣ်ဃးလၢနတဲတၢ်တနံၣ်န့ၣ်ဒုး မ့ၢ်လၢမတၤဒုးဆူၣ်မတၤဒုးဆါဒုးနီၤ တသ့ၣ်ညါယဲၢ်ဘၣ်နၤနီၤ. စးထီၣ်ဖဲသဝီဖိဆံးဆံးဖိတဖျၢၣ်န့ၣ်နၤ ပှၤအိၣ်သဝီပူၤန့ၣ်နၤနီၤ အါတက့ၢ်လၢအိၣ်တဆူၣ်အိၣ်တချ့ဘၣ်နီၤ ဆိးက့ဆါဘီဒီးနီၤ လဲၤဖံးလဲၤမၤဒုးတကဲလၢၤဘၣ်နၤနီၤ. မ့မ့ၢ်လၢဖိၣ်ဃဲတခီန့ၣ်ဒုး အကစၢ်န့ၣ်ဒုးအိၣ်တဆူၣ်ယဲၢ်ဘၣ်နၤနီၤ. လၢအမိၢ်အပၢ်ခံဂၤန့ၣ်ဒီး အိၣ်တဆူၣ်အိၣ်တချ့ယဲၢ်ဘၣ်နၤ. ဝဲကွၢ်လီၤဒၣ်အမိၢ်ဒီးအပၢ်ခံဂၤဒီး ကစၢ်န့ၣ်မဲာ်ထံလီၤနီၤ. တၢ်ဒုး ဘၣ်မၤက့ၤယၤလဲၣ်နီၤ ယမိၢ်ဒီးယပၢ်ခံဂၤဒီးနီၤ ဆိးက့လၢနၤနၤတချုးလီၤ. ကဟးဃုလၢကသံၣ်ကပၢ်ဒီးနီၤ ဟးဃုဒုးတဘၣ်ဘၣ်နီၤ. တၢ်လၢခံတၢ်လၢညါဒီး ဒ်သိးလၢကသံၣ်ဒုးတအိၣ်ဘၣ်နၤနီၤ. အိၣ်ဒၣ်လၢပှၤအီဒီးသ့ၣ်ဂံၢ်ဝါစၢၤ မ့ၢ်ဒီးမ့ၢ်ဘျါတဘျါလီၤ. မ့ၢ်တဘျါန့ၣ်ဒီး အိၣ်ဒၣ်လၢနတဲနီၤ ပှၤဒီးအသံတခံထံးလီၤနီၤ. ဖိၣ်ဃဲန့ၣ်ဒီးကွၢ်တၢ်မိၢ်ဖဲန့ၣ်ဒုးနီၤ ကထီၣ်ဘးညါလၢနတဲနၤဒီဒီနွံယဲၢ်နၤ. ဒီဒီနွံဖဲန့ၣ်န့ၣ်ဒုး ဒ်သိးလၢအမိၢ်တဂၤန့ၣ်ဒုး အတၢ်သံနၤ. တုၤလၢအမိၢ်သံဖဲန့ၣ်န့ၣ် တဘျီညါဒုး ဖိၣ်ဃဲဒုးမၤဘၣ်လီၤဝဲလဲၣ်နၤ အိၣ်တ့ၢ်က့ၤလၢအပၢ်တဂၤလီၤနီၤ. အိၣ်တ့ၢ်က့ၤလၢအပၢ်တဂၤသ့ၣ်ဒုး နးတချုးအံၤလီၤနီၤ. ပှၤတဲယၤတကဲလၢၤဘၣ်နီၤ အိၣ်မံနီၤဝဲဒၣ်ယၤန့ၣ်နၤနီၤ. ဖိၣ်ဃဲဒုးကွၢ်လီၤဒုး တၢ်ဒုးကမ့ၢ်ဒၣ်လၢယတၢ်ဟဲဝံယတၢ်ဟဲကၠီလီၤနီၤ. အပၢ်သ့ၣ်န့ၣ်နီၤ ဖိၣ်ဃဲန့ၣ် ကွၢ်ဒၣ်ဖဲန့ၣ်န့ၣ်ဒုး တယံာ်တမီၢ်န့ၣ်ဒီးအပၢ်ဒုးသံနၤ. တုၤလၢအမိၢ်ဒီးအပၢ်သံလၢာ်ဖဲန့ၣ်န့ၣ်တဘျီညါဝဲန့ၣ် ပှၤနီၤ ကစၢ်န့ၣ်ဒီးနီၤ သူၣ်ဟးဂီၤသးဟးဂီၤ သူၣ်ဘၣ်ဒိသးဘၣ်ဒိယဲၢ်နီၤ. တၢ်ဒုး မ့ၢ်ယကဘၣ်လဲၤအိၣ်က့ၤတမတၤလဲၣ်နီၤ. ပှၤတၢ်ဒုးယဟးအိၣ်က့ၤဒီးပှၤကူပှၤကညီဒုးတဘၣ်လၢၤဘၣ်နၤနီၤ. ဒီးဖဲသဝီပူၤတဖျၢၣ်ဒုးနီၤ စးထီၣ်ဖဲတၢ်တနံၣ်ညါန့ၣ်အတီၢ်ပူၤန့ၣ်ဒီးနီၤ ပှၤသဝီဖိသ့ၣ်တဖၣ်န့ၣ်ဒီး ဝဲသံဒၣ်ဖဲန့ၣ်န့ၣ် ဒီးတဂၤဘၣ်တဂၤနီၤ တဂၤဘၣ်တဂၤနီၤ. ပှၤနီၤ ပှၤသံဒ်ယံာ်ဒီးဒ်ယၤထီၣ်နီၤ ဒ်ယံာ်ဒ်ယၤထီၣ်နီၤ ကထီၣ်ဘးဒၣ်ဖဲန့ၣ်တဲနၤ တနံၣ်ဘျဲၣ်ဘျဲၣ်န့ၣ်ဒုး တဝီတဖျၢၣ်န့ၣ် ဒီးမ့ၢ်ဘၣ်ဃးလၢပှၤကူပှၤကညီဒုးတအိၣ်နီတဂၤလၢၤဘၣ်နီၤ. ခီမ့ၢ်လၢတၢ်ဆူးတၢ်ဆါဖဲန့ၣ်တဘျီညါန့ၣ်နီၤ အိၣ်တ့ၢ်က့ၤဒၣ်လၢနတဲနၤနီၤ ဖိၣ်ဃဲတဂၤလီၤနီၤ. ဖိၣ်ဃဲတဂၤန့ၣ်ဒုး ကစၢ်န့ၣ်ဒုး အိၣ်ဝဲဒၣ်ဖဲတဝီတဖျၢၣ်န့ၣ်ပူၤဒုး တယာ်က့ၤတၢ်ခိၣ် တယာ်က့ၤတၢ်ခံတဘၣ်ဘၣ်နီၤ. အိၣ်က့ၤဝဲဒၣ်ယၤန့ၣ်န့ၣ် လၢနတဲမုၢ်နၤခီဖးဖီမုၢ်တကွၢ်မုၢ်န့ၣ်ဒုးနီၤ ဖိၣ်ဃဲနၤဝဲမံနီၤဒၣ်လၢ နတဲနၤလၢ အဒၢးပူၤန့ၣ် ဒီးလၢမုၢ်နၤခီန့ၣ် ဝဲမံမီၢ်ဒၣ်န့ၣ်နီၤ ဝဲမံမီၢ်ဒၣ်နီၤ ပှၤနီၤ လၢနတဲဒီးတၢ်ထံတၢ်တီကစၢ်န့ၣ် ဒီးတၢ်ဒုးမံမီၢ်အီၤ ကဲ အဒုးနီၤ တမ့ၢ်ဘၣ်တၢ်လံၤဖိၣ်ဃဲ တၢ်လၢနဲဒၣ်တဂၤအံၤ ဖဲတဝီတဖျၢၣ်ပူၤန့ၣ်ဒုး ပှၤကူပှၤကညီဒုးတအိၣ်လၢၤဘၣ်နီၤ. အါဒၣ်တက့ၢ်လၢပှၤသံဒုးလၢာ်လံ အိၣ်တ့ၢ်က့ၤလၢနဲဒၣ်တဂၤန့ၣ်ဒီးနီၤ တၢ်ပာ်မူတၢ်ပာ်ဂဲၤနၤဒၣ် အခိၣ်ဃိန့ၣ်ဒီးနီၤ နမ့ၢ်ဟးဘၣ်လၢပှၢ်ခိၣ်လၢပှၢ်ပူၤလၢပှၢ်မုၢ်လၢသီထိပူၤန့ၣ်နီၤ ကယဲၢ်မ့ၢ်နမ့ၢ်ထံၣ်သ့ၣ်ဂံၢ်ဝါဂ့ၢ်သ့ၣ်ဃံဝါစၢသ့ၣ်တဖၣ်န့ၣ်ဒုးနီၤ မၤန့ၢ်အီၤခဲလၢာ်ကၠီပျီနီၤ. ဒီးတၢ်သ့ၣ်တဖၣ်န့ၣ်ဒုး က့ၤဂ့ၤဒၣ်လၢဘၣ်ဃးဒီးနီၤ လၢကသံၣ်လၢကသီဒုးခဲလၢာ်လီၤနီၤ. ဘၣ်သ့ၣ်သ့ၣ်ဒုးနၤန့ၣ်ဒုးနီၤ ဒ်သိးလၢနမ့ၢ်ထံၣ်ပှၤဆိးက့ပှၤဆါဘီမ့ၢ်ဂ့ၤဒီးနီၤ နကူစါနယါဘျါအီၤဒုးကန့ၢ်လီၤနီၤ. တုၤလၢတၢ်ထံတၢ်တီနီၤ ဒုးမံမီၢ်တဲပၠးဝံၤဖဲန့ၣ်န့ၣ်တဘျီညါန့ၣ်နီၤ ဒ်သိးလၢဖိၣ်ဃဲတဂၤန့ၣ်ဒီး အဝဲနီၣ်သးဖဲန့ၣ်န့ၣ်နီၤ ဝဲနီၣ်သးဖဲန့ၣ်န့ၣ်တဘျီညါဒီး အ့ဟ့တဲဝဲ ဒီးတၢ်တၢ်တခါဒီးမ့ၢ်သးမံမီၢ်ဧါ ဒီးမ့ၢ်သးနီၢ်ကီၢ်ဧါနီၤ တၢ်တယာ်က့ၤတၢ်ခိၣ်တၢ်ခံဒီးဘၣ်ဘၣ်လဲၣ်နီၤ. ပှၤဖဲန့ၣ်န့ၣ် ဖိၣ်ဃဲနီၣ်သးဒီးဒီတနၤကျၢၤနီၤ ဝဲမံက့ၤတန့ၢ်လၢၤဘၣ်နီၤနီၤ ဝဲအိၣ်အိၣ်အိၣ်ဒီးနီၤ တဖံးအဖိဒီးမုၢ်ဝါနီၤ တုၤလၢမုၢ်ဆ့လးဝါထီၣ်ဖဲန့ၣ်န့ၣ် တထံၣ်ညါန့ၣ်ဒုး ဖိၣ်ဃဲန့ၣ်နီၤ ပှၤနီၤ ဒ်သိးလၢတၢ်မံမီၢ်အသိးန့ၣ်ဒုးနီၤ ဘၣ်ဒီးဒုးတဝီတဖျၢၣ်နီၤ ယအိၣ်ဒီးယအိၣ်တမုာ်လၢၤယဲဘၣ်နီၤ ဘၣ်ဃးလၢတဝီတဖျၢၣ်ဒီးပှၤကူပှၤကညီဒီးတအိၣ်လၢၤယဲဘၣ်နီၤ အခိၣ်ဃိန့ၣ်ဒုး ယကဘၣ်ဟးဃုဝဲက့ၤနီၤ ဒ်သိးလၢတဝီလၢအဂၤ ဒီးတၢ်လီၢ်တၢ်ကျဲလၢအဂၤလီၤနီၤ. ဖိၣ်ဃဲဒုးတထံၣ်ညါန့ၣ်နီၤ ဝဲဘိၣ်ထီၣ်လၢအတၢ်ဘိၣ်တၢ်စၢနီၤ အကူအကၤညါမုၢ်ညါပြဲးတဘ့ၣ်ဖိခံဘ့ၣ်ဖိနၤနီၤ ဘိၣ်ထီၣ်ဝဲဒၣ်ဝံၤဖဲန့ၣ်န့ၣ် တထံၣ်ညါန့ၣ်ဝဲန့ၣ်နီၤ ပှၤဝဲစံၣ်လီၤဒီးဝဲထွဲနၤနီၤ ဝဲထွဲထွဲထွဲထီၣ်ဖဲန့ၣ်န့ၣ် တဖံးအဝဲနီၤ ဝဲဟးအီၤလၢ တနၤလၢတဝီချၢလံ တုၤလၢဝဲဟးထီၣ်လၢတဝီချၢတထံၣ်ညါန့ၣ်နီၤ ကစၢ်ဒုးဆၢတဲာ်လီၤသးဒုးတဘၣ်ဘၣ် ကွၢ်လၢသးခိၣ်ကတိၤနးကနၢဒီး ကွၢ်လၢတၢ်ကစၢသးဒုးသးကလဲၤလီၤနီၤ ဖိၣ်ဃဲန့ၣ်နီၤ ဝဲထွဲ ဝဲထွဲထွဲထွဲန့ၣ်ဒီး ဝဲထွဲတုၤလၢပှၢ်မုၢ်သီထိပူၤလံနီၤ လၢပှၢ်ဖးဒိၣ်ပူၤန့ၣ် ခုၣ်ယုၢ်နီၤ နကွၢ်ထီၣ်မုၢ်မဲာ်လါမဲာ်တဖျါဘၣ်နီၤ ပှၤတထံၣ်ညါန့ၣ် ဖိၣ်ဃဲန့ၣ် ဝဲဟးဟးလၢပှၢ်ပူၤနီၤ ဝဲမ့ၢ်ထံၣ်လၢနီၤ သ့ၣ်ဖိဝၣ်ဖိသ့ၣ်ဂံၢ်ဝၣ်ဂံၢ်သ့ၣ်တဖၣ်န့ၣ်နီၤ မ့ၢ်လီၤဆီဘၣ်န့ၣ်နီၤ ဝဲထဲးန့ၢ်ဝဲ ဝဲထဲးန့ၢ်ဝဲတခိၣ်ခံခိၣ်ပာ်ဃာ်ဒၣ်လၢ တနၤလၢအထၢၣ်ပူၤန့ၣ်နီၤ ဟးထဲးဒၣ်ယၤန့ၣ်နီၤ ဟးထဲးဟးထဲးဒုး တၢ်ပှဲၤညီလၢအထၢၣ်ဖိတဖျၢၣ်ယဲနီၤ တုၤလၢတၢ်ပှဲၤလၢအထၢၣ်ဖိတဖျၢၣ်န့ၣ်ဒုး ဖိၣ်ဃဲဒုးသ့ၣ်ညါလံ ဒီးလဲၤတတုၤက့ၤတတုၤဒုးနီတကၠိၢ်လၢၤဘၣ်နီၤနီၤ ကဘၣ်ဆီလီၤလီၢ်ကဘၣ်ဆီလီၤကျဲလၢ ပှၢ်မုၢ်သီထိတဘ့ၣ်အပူၤလီၤနီၤနီၤ တထံၣ်ညါန့ၣ်ဒုး ဖိၣ်ဃဲန့ၣ်နီၤ တအီၣ်ဘၣ်မ့ၤတအီဘၣ်ထံဘၣ်နီၤ ဝဲမံလၢနတဲနၤလၢပှၢ်မုၢ်သီထိပူၤန့ၣ်ဒီး ဝဲမံမံမံဒီးလၢ နတဲဖးဖီမုၢ်တကွၢ်မုၢ်န့ၣ်ဒုးနီၤ လၢဖးဖီမုၢ်တကွၢ်မုၢ်န့ၣ် ဖိၣ်ဃဲန့ၣ်နီၤ ဝဲမံမီၢ်ဒၣ်လၢနီၤ ပှၤပိာ်မုၣ်နၤနီၤ လၢဒိၣ်တၢ်ဂ့ၤသံဝါဂီၤတဂၤနၤဧၢ အတၢ်ဟဲတဲအီၤန့ၣ်နီၤ ကဲ အဒုးနီၤခွါဧၢနီၤ တၢ်လၢနဲဒၣ်တဂၤန့ၣ်နီၤ အအံၤနီၤ ပှၤနီၤ နမ့ၢ်ပျးထီၣ်ကျဲနီၤ နမ့ၢ်လဲၤခီတလၢဝံၤလၢပှၢ်ဖးဒိၣ်တဘ့ၣ်အပူၤန့ၣ်နီၤ နကထံၣ်ဝဲဒၣ်လၢပှၤတဝီနီၤ ပှၤတဝီဖးဒိၣ်အိၣ်ဖဲန့ၣ်တဖျၢၣ်နီၤ တဝီဖးဒိၣ်တဖျၢၣ်န့ၣ်နီၤ ခါက့ၤန့ၣ်ဒုးကအိၣ်ဒီးနီၤ ပှၤဆိးက့ဆါဘှီနီၤ ဒ်သိးလၢပှၤသံသ့ၣ်တဖၣ်ဒုးအိၣ်ဒီဒူၣ်ဒီထၢလံ ဒ်သိးလၢနမ့ၢ်လဲၤထံၣ်ပှၤဆိးက့ဆါဘှီမံနီၤ တဆူၣ်တချ့ဘၣ်သ့ၣ်တဖၣ်န့ၣ်နီၤ တဲဝဲ နီၤ ပှၤသ့ၣ်တဖၣ်န့ၣ်ဒီးနီၤ နမ့ၢ်ထံၣ်အီၤန့ၣ် ဒီးလဲၤမၤစၢၤအီၤ ဒီးလဲၤကူစါလဲၤယါဘျါအီၤတဲဝဲ ဒီးမ့ၢ်ဘၣ်ဃးလၢအလုၢ်အပှ့ၤကျိဖိစ့ဖိန့ၣ် ဒီးနီၤ မ့ၢ်ဟ့ၣ်နၤဒုးမၤတဂ့ၤနီၤနီၤ တထံၣ်ညါန့ၣ်ဒုး ဒ်သိးလၢပှၤပိာ်မုၣ်နီၤ တၢ်သူတၢ်ပိာ်မုၣ်ဒၣ်န့ၣ် တၢ်တဲပၠးဝံၤဖဲန့ၣ်န့ၣ်တဘျီညါန့ၣ်နီၤ ဖိၣ်ဃဲန့ၣ်ဒုးဝဲနီၢ်သးဟုဒီးကလီၤ. ဒီးတၢ်ဒုးမံမီၢ်သးတၢ်တခါန့ၣ်ဒီးလၢလဲၣ်နၤနီၤ အ့ဟ့ၣ်ဒီးပှၤပိာ်မုၣ်ဒိၣ်တၢ်လၢဂ့ၤသံဝါဂီၤဒီးတၢ်ဟဲတဲတၢ်တခါဒုးလီၤတိၢ်လီၤဆီဒိၣ်လဲၣ်နၤနီၤ. ပှၤတထံၣ်ညါန့ၣ်ဒုးလၢပှၤမုၢ်သီထိပူၤနီၤ ဖိၣ်ဃဲန့ၣ်ဒုးဝဲမံတန့ၢ်လၢၤဘၣ်နီၤ ဝဲကုလီၤဝံၤမ့ၣ်အူဖဲန့ၣ်နီၤ ဆိဝဲမ့ၣ်အူဃဲ ဃဲဃဲနီၤ. ပှၤနီၤ တစ့ဖိလံ နတဲနီၤ မုၢ်ဝါထီၣ်ယၢၢ်ယုာ်ယၢၢ်ယုာ်လံနီၤ. တုၤလၢမုၢ်ဝါထီၣ်ယၢၢ်ယုာ်ယၢၢ်ယုာ်တဘျီညါန့ၣ်ဒုး ဖိၣ်ဃဲန့ၣ်နီၤ ဝဲတမၤယံာ်ဝဲတမၤနီၢ်သးလၢၤဘၣ် ဒ်သိးလၢအတၢ်လဲၤတၢ်က့ၤအိၣ်အသိးန့ၣ်နီၤ ကဘၣ်လဲၤဒီးကဘၣ်လဲၤလီၤ. တၢ်လၢဖိၣ်ဃဲန့ၣ်နီၤ ပှၤနီၤလၢမုၢ်ဝါတုၤတထံၣ်ညါန့ၣ်နီၤ ဝဲဘိၣ်ထီၣ်ဒီးနီၤ သ့ၣ်ဂံၢ်ဝၣ်စၢလၢနီၤ တၢ်ဒုးမံမီၢ်သ့ၣ်တဖၣ်န့ၣ် ဝဲဖီၣ်ထီၣ်ဝဲဒၣ်န့ၣ်နီၤ ဖီၣ်ထီၣ်ဝဲဒၣ်ဖဲန့ၣ်န့ၣ်ဝံၤတဘျီညါန့ၣ်ဒုး ဝဲစဲးလဲၤဒီးဝဲဒၣ်န့ၣ် ဝဲလဲၤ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 နီၤ ကအိၣ်ညီလၢနတဲနၤတမုၢ်ထူၣ်အံၤနၤနီၤ ကအိၣ်ညီလၢတမုၢ်ထူၣ်န့ၣ် ဒီးတထံၣ်ညါန့ၣ်ဒုး ဝဲထွဲးထီၣ်တလၢအံၤလၢ ဘၣ်ဃးလၢနီၤ ပှၢ်ဖးဒိၣ်တဘ့ၣ်အပူၤလံနီၤနီၤ. တုၤလၢဝဲထွဲးထီၣ်တလၢကွံာ်ဒၣ်လၢပှၢ်ဖးဒိၣ်တဘ့ၣ်န့ၣ်အပူၤတဘျီညါန့ၣ်ဝဲန့ၣ်ဒီးနီၤ ဝဲစဲးလဲၤလီၤ. ဝဲလဲၤလဲၤလဲၤဒီးလၢ မုၢ်ဘၣ်လီၤလါဘၣ်လီၤနၤနီၤ ပှၢ်နီၤ ကွၢ်ထီၣ်ဒီးအ့ဟ့ၣ်ဒီးတဝီတဖျၢၣ်ဒုးနီၤ တဝီဒုးဖးဒိၣ်ဖးထီနီၤတဲဝဲ ပှၢ်နီၤ အဝဲလဲၤတုၤဖဲတဝီခိၣ်တဝီဃၢၤန့ၣ် ကွၢ်ထီၣ်ဒီး ဒီးဟံၣ်ဃီသ့ၣ်တဖၣ်ဒုးဂ့ၤနၤနီၤ ဒီးတထံၣ်လၢပှၤကူပှၤကညီသ့ၣ်တဖၣ်ဒုးဟးထီၣ်ဟးလီၤလၢၤဘၣ်အံၤနၤ. ပှၤဖိၣ်ဃဲန့ၣ်ဝဲဟးစၢ်တရံးဒၣ်ဖဲတဝီဃၢၤန့ၣ်နီၤ ယါခီယါခီနၤ တထံၣ်လၢဖိဒံဖိသၣ်နီၤ ပှၤကူပှၤကညီဒုးအိၣ်နီတဂၤဘၣ်နၤဧၢ လီၤတိၢ်လီၤဆီဒိၣ်လဲၣ်နၤနီၤ. အိၣ်နီၤ ဖိၣ်ဃဲန့ၣ်တဖျါဝဲန့ၣ် ဝဲဝဲနုာ်လၢ နတဲနၤလၢတဝီပူၤလီၤ. ဝဲဝဲနုာ်လၢတဝီပူၤတထံၣ်ညါန့ၣ်နီၤ ဝ့ၢ်တၢ်နၢအုၣ်ထီၣ်ဒုးရၤလံနီၤ ဒီးတဝီတဖျၢၣ် ဒီးကလဲၣ်ဃီလီၤ တဝီတဖျၢၣ်ဒုးနၢအုၣ်နၢပူၤဒုးရၤလံနီၤနီၤ. ပှၤနကွၢ်လၢန့ၣ်နီၤ ထိၣ်လီၤကတၢ်ကၠီဝါဃးသ့ၣ်တဖၣ်န့ၣ်ဒုးနီၤ လီၤအီၣ်ညါပှၤကညီအုၣ်န့ၣ်နီၤ တပြၢတပြၢနီၤဝ့ၢ် ဖိၣ်ဃဲကွၢ်န့ၣ် ဒီးတဝီတဖျၢၣ်ဒုးဘၣ်ဒီးယမတၤဒုးတၢ်ဆူးတၢ်ဆါလဲၣ်နီၤ အိၣ်မးထဲနီၤ ပှၤသံလဲၤလဲၤနီၤ ဖိၣ်ဃဲကွၢ်လၢဖိၣ်ဃဲပျံၤဒီးနီၤ ဖိၣ်ဃဲန့ၣ်နီၤ ဝဲထွဲဒီး ဝဲထွဲထွဲထွဲနီၤ ဖဲန့ၣ်န့ၣ်တဖျါဝဲန့ၣ်နီၤ ဝဲထံၣ်ဒၣ်လၢ ကၠီၤပၤခူကၠီၤပၤဝ့ၢ်နီၤနီၤ တဖျၢၣ်ဒီးယဲနီၤ တုၤလၢဝဲထံၣ်ဒၣ်လၢကၠီၤပၤခူကၠီၤပၤဝ့ၢ်တဖျၢၣ်န့ၣ်ဒုး ဒီးကလီၤ ကၠီၤပၤခူကၠီၤပၤဝ့ၢ်တဖျၢၣ်အံၤ ဒီးတနၢ်ဟူလၢနီၤ အပျဲၢ်ဖိဘီၣ်ဖိသ့ၣ်တဖၣ်ဒီးနီၤ တထုးအၢဂၢလၢၤဘၣ် တထံၣ်လၢကၠီၤပၤသ့ၣ်တဖၣ်ဒီးဟးထီၣ်ဟးလီၤလၢၤဘၣ်နၤဧၢ. ပှၤမ့မ့ၢ်ကဒုးတမံၤဂ့ၤတမံၤဒီး တၢ်ကလဲၤထီၣ်ကွၢ်ကၠူပၠးလၢဘၣ်ဃးလၢ ကစီၤပၤအခူအဝ့ၢ်နီတဘျီဖိနီၤ, ဝဲဟးထီၣ်ဝဲဒၣ်ဖဲန့ၣ်န့ၣ်တဘျီညါဒုးဖိၣ်ဃဲန့ၣ်နၤ, ဝဲလဲၤထီၣ်လီၤနီၤ, ဝဲလဲၤလဲၤလဲၤထီၣ်တုၤလၢ စီၤပၤခူပူၤဝ့ၢ်ပူၤနီၤ, ဝဲဟးလူၤဃုကွၢ်တၢ်ဖဲန့ၣ်န့ၣ်နၤဒီးယၤခီနီၤ, ယၤခီနီၤ, ဝဲဟးကွၢ်ဟးကွၢ်နီၤ, ဝဲထံၣ်ဒၣ်လၢနတနၤစီၤပၤတၢ်န့ၣ် ဒီးဆိးက့ၤဝဲဒၣ်လၢနးတချုးနၤဧၢ, ဆိးက့ၤဝဲဒၣ်လၢနးတချုးန့ၣ်နီၤ, တၢ်မံနီၤလၢအလီၢ်နၤ, ဖိၣ်ဃဲန့ၣ် ဒီးလဲၤဃီၤဝဲဒၣ်လၢအအိၣ်န့ၣ်နီၤ, ပှၤတမ့ၢ်ဘၣ်အံၤ ဒီးဖါတံၢ်စီၤပၤ, အဒုးမ့ၢ်တဲတၢ်ကဲယၤတဲဝဲ, တဲဒၣ်ဖိဒိၣ် ဒီးသးတဲတၢ်ဒုးကဲမး တစဲးဖိတမှဲဖိ, ဒီးလၢကတဲတၢ်အါအါန့ၣ်ဒုးနီၤ တဲတၢ်တကဲယဲၢ်ဘၣ်နီၤတဲဝဲ, အၢဒုးနီၤ နမ့ၢ်တဲတၢ်မ့ၢ်ကဲတခီန့ၣ်နီၤ ဒီးသးအဲၣ်ဒိးသံကွၢ်နၤဘၣ်ဃးလၢ တၢ်ဂ့ၢ်တၢ်ကျိၤနီတစဲးဖိနီၤ, မ့ၢ်နတဲပျးယၤဒုးကသ့ယၤ, ဒီးလိၣ်ဝဲလဲၣ်နၤဖိဒိၣ်, ဒီးနအဲၣ်ဒိးသံကွၢ်လၢမတၤဒုးဂ့ၢ်မတၤဒုးကျိၤလဲၣ်, လၢဖါတံၢ်သ့ၣ်ညါအသိးန့ၣ်နီၤ, ဒီးဖါတံၢ်ဒုးကတဲပျးနၤနီၤ, တထံၣ်ညါန့ၣ်ဒုးနီၤ ပှၤနီၤ, ဒ်သိးလၢနတဲနၤဖိၣ်ဃဲတခီန့ၣ်ဒီးအတၢ်စးအီၤနီၤ, ဒီးတမ့ၢ်ဘၣ်ဒီးဖါတံၢ်, တၢ်လၢနတဝီတဖျၢၣ်နီၤ ပှၤနီၤ ခီမ့ၢ်လၢ ဒီးယဟဲတုၤနီၤ, ယဟဲဝဲလီၤန့ၣ် ဒီးယတထံၣ်ပှၤကူပှၤကညီနီတဂၤလၢၤဘၣ်ဒီး, ပှၤဒီးတဝီတဖျၢၣ်န့ၣ်နီၤ နၢအုၣ်နၢပူၤနီၤ ထိၣ်လီၤကတၢ်သ့ၣ်တဖၣ်န့ၣ်နီၤ, လီၤအီၣ်ညီပှၤကညီအအုၣ်သ့ၣ်တဖၣ်ဒီးရၤလဲၣ်နၤတဲဝဲ, ဒီးဘၣ်ဃးလၢနီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤနီၤ တမ့ၢ်ဘၣ်ဒီးဖါတံၢ်စီၤပၤ, မ့ၢ်ဝဲကဲထီၣ်သးကလဲၣ်ခီလဲၣ်နၤတဲဝဲ, နတဲပျးယၤဒုးကသ့ယၤနၤနီၤ. ပှၤနီၤ ကစီၤပၤတခီန့ၣ် ဒီးတၢ်တဲအီၤကဲဖိဒိၣ်ဖိၣ်ဃဲ, ဒီးမ့မ့ၢ်ကန့ၣ် ဒီးတမံၤဂ့ၤတမံၤယိနီၤ, ဖါတံၢ်န့ၣ်ဒီးကတဲပၠးနၤနီၤ, ပှၤတဘျီညါန့ၣ်ဒုး ဒ်သိးလၢကစီၤပၤန့ၣ်နီၤ အတၢ်တဲပၠးဝဲဒၣ်အီၤန့ၣ်နီၤ တဒံးအဂုၤတဒံးအဂၤဘၣ်နီၤ အဒုးဖိဒိၣ်ဧၢ တဲဝဲနီၤ, ပတဝၢ်နီၤ ကပူၤကွံာ်ဒၣ်ဖဲတနံၣ်ခံနံၣ်န့ၣ်နီၤ တၢ်ဆူးတၢ်ဆါသ့ၣ်တဖၣ်န့ၣ် ဒီးဟဲလီၤ ဒီးအိၣ်အခီၣ်ထံးအိၣ်အခီၣ်ဘိဖဲလဲၣ်န့ၣ်နီၤ ပတသ့ၣ်ညါယဘၣ် တဲဝဲနီၤ, ပှၤနီၤ ခီမ့ၢ်လၢတၢ်ဆူးတၢ်ဆါဟဲလီၤန့ၣ်နီၤ ပှၤကူပှၤကညီသ့ၣ်တဖၣ်န့ၣ်နီၤ ဖံးတၢ်မၤတၢ်တကဲလၢၤဘၣ် ဒီးတနံၤတနံၤန့ၣ်နီၤ ပှၤတဝီဖိမ့ၢ်ဂ့ၤဒီးနီၤ ဒီးသးပျဲၢ်ဖိသးဘီၣ်ဖိမ့ၢ်ဂ့ၤနီၤ ပှၤသ့ၣ်ညါလၢနတဲနၤဒီဒူၣ်ဒီထၢညါ, အနံၣ်ပှဲၤန့ၣ်ဒီးနီၤ ပှၤတဝီဖိသ့ၣ်တဖၣ်ဒီးသံလၢၤ ဒီးသးပျဲၢ်ဖိသးဘီၣ်ဖိသ့ၣ်တဖၣ်ဒီးသံလၢၤနီၤ, လၢဃုာ်ဒီးသးမါဒၣ်နီၤ လၢတဝီတဖျၢၣ်ပူၤန့ၣ်နီၤ အိၣ်တ့ၢ်က့ၤဒၣ်သးန့ၣ်နီၤ, ဒီးသးဖိမုၣ်ခံဂၤလီၤ. ဒီးမ့ၢ်လၢသးန့ၣ်ဟီဒုးနီၤ ဆိကဲဒုးနီၤ ဘီတစဲးဖိ, လၢသးဖိမုၣ်တဂၤန့ၣ်ဒီးနီၤ တနီၣ်သူၣ်တနီၣ်သးဘၣ်ဒီးနီၤ အိၣ်လၢလီၢ်မံခိၣ်လၢဒၢးကိးပူၤ မံနီၤအိၣ်ဒ်န့ၣ်လီၤ တဲဝဲနီၤ. အံၤဟ့နီၤ ပှၤနီၤ ဖိၣ်ဃဲကနၣ်ဝဲ ကဘၣ်မ့ၢ်တနံၣ်ဃီလၢတၢ်ဆူးတၢ်ဆါန့ၣ်နီၤ လီၤဘၣ်လၢနီၤ ယတဝီန့ၣ်လီၤနီၤ. ပှၤတမ့ၢ်ဘၣ်နီၤ အဒုးနီၤ ဖါတံၢ်စီၤပၤဧၢ ဒီးနတဲလၢ နဖိမုၣ်န့ၣ်နီၤ ဆိက့လၢနၤတချုးန့ၣ်နီၤ ခါကန့ၣ်ဒုးအိၣ်ဖဲလဲၣ်နၤ တဲဝဲနီၤ. ဒီးယဖိမုၣ်ဒီးအိၣ်မးလၢကစၢ်လီၢ်န့ၣ် တဲဝဲ, ဒီးယကလဲၤကွၢ်ကၠူၣ်ဝဲနီတဘျီ မ့ၢ်နကအဲၣ်ယၤ တဲဝဲနီၤ. ကစီၤပၤန့ၣ် ဒီးတၢ်တဲအီၤဒီးဖိဒိၣ် ဒီးမ့ၢ်လဲၤကွၢ်ဒီးလဲၤကွၢ်မး တဲဝဲနီၤ. တဘျီညါန့ၣ် ဒ်သိးလၢ ဘၣ်ဃးလၢဖိၣ်ဃဲနၤ ဝဲလဲၤဃီၤဒၣ်န့ၣ်နီၤ, ဝဲလဲၤဃီၤတုၤလၢတဲစီၤပၤဖိမုၣ်တထံၣ်ညါန့ၣ်ဒီးနီၤ ဝဲကွၢ်လီၤဒၣ် စီၤပၤဖိမုၣ်ဒီးအံၤနီၤ ပှၤနီၤ တၢ်စုဟူးတၢ်ဟူးဒီး စုဟူးခီၣ်ဟူးနီၤ လၢကဆဲးဒီးမဲာ်ဘ့ၣ်ဒုးဆဲးဒီးတန့ၢ်လၢၤဘၣ်နၤဧၢနီၤ. ပှၤနီၤ ဖိၣ်ဃဲကွၢ်လီၤဒီး မ့ၢ်ဘၣ်ဃးလၢနီၤ စီၤပၤဖိမုၣ်တဂၤနီၤ ဘၣ်သ့ၣ်သ့ၣ်န့ၣ်ဒုး သးမ့ၢ်ကူစါသးမ့ၢ်ယါဘျါဒုးကန့ၢ်နီၤ တဲဝဲနီၤ ပှၤဒုး ပှၤတထံၣ်ညါန့ၣ်နီၤ ဝဲဟးက့ၤဃီၤဒၣ်လၢကစၢ်စီၤပၤအိၣ်န့ၣ်, ဝဲဟးက့ၤဃီၤဒၣ်လၢကစၢ်စီၤပၤအိၣ်န့ၣ် ဝဲတဲလၢကစၢ်စီၤပၤန့ၣ်ကဲ အဒုးနီၤ ကစၢ်စီၤပၤဧၢ ဒီးနဖိမုၣ်တဂၤနီၤ မ့ၢ်နကစံးကူနစံးကါဒ်လဲၣ်နီၤ တဲဝဲ. နဖိမုၣ်တဂၤဒုး ယမ့ၢ်ကွၢ်လၢနီၤ တၢ်ဆူးတၢ်ဆါဒုးနီၤ ပှၤနီၤ တနးဒုးတနးထဲန့ၣ်တၢ်ဘၣ် တဲဝဲ, သးမ့ၢ်ကူစါသးမ့ၢ်ယါဘျါညါဒုးကန့ၢ် တဲဝဲနီၤ. အံၤဟ့နၤမ့ၢ်ဝဲလဲၣ်နၤဖိဒိၣ်, နတဲဒုးမ့ၢ်အမ့ၢ်တပှၢ်တၢၢ်ယၤ တဲဝဲ. နီၤ ဒ်သိးလၢသးတဲသိးလီၤ ဖါတံၢ်စီၤပၤ, ဘၣ်ဃးလၢနဖိမုၣ်န့ၣ်ဒီးနီၤ သးမ့ၢ်ကူစါယါဘျါညါဒုးန့ၢ်တပှၢ်တၢၢ်လီၤနီၤ တဲဝဲ, တၢ်ကီတၢ်ခဲဒုးတအိၣ်ဘၣ်နီၤ တဲဝဲ. ပှၤတဲဒၣ်ဖိဒိၣ်ဒီးနကူစါယါဘျါမ့ၢ်န့ၢ်ယၤဒီးနီၤ လိၣ်ဝဲလဲၣ်နၤ တဲဝဲ, တၢ်လၢနမိၢ်န့ၢ်နသးလီသ့ၣ်တဖၣ်န့ၣ်ဒုး ဖါတံၢ်န့ၣ်ဒုးနီၤ ကဟ့ၣ်လီၤနၤ တဲဝဲနီၤ. ဖိၣ်ဃဲတခီန့ၣ် တၢ်တဲအီၤ မ့ၢ်ဘၣ်ဃးလၢကျိၣ်ဖိစ့ဖိ တၢ်ထူးတၢ်တီၤသ့ၣ်တဖၣ်န့ၣ်ဒုးနီၤ သးတမၤဘၣ်နီၤ အိၣ်ဒၣ်လၢသးဟးမၤစၢၤပှၤတဝီဖိ ဒီးသးမၤစၢၤပှၤညီယါလီၤနီၤ, သးဒုးနီၤ သးမၤစၢၤတၢ်ယါအံၤလီၤ. ဘၣ်ဃးလၢအလုၢ်အပှ့ၤတကပၤန့ၣ်ဒုး သးတမၤဘၣ် တဲဝဲနီၤ. တထံၣ်ညါန့ၣ်ဒုးကဲဖိဒိၣ်, မ့မ့ၢ်ကန့ၣ်ဒုး ဒီးခါကန့ၣ်ဒုးဒီး မ့ၢ်ဘၣ်ဃးလၢနတဲနၤ ယဖိမုၣ်တဂၤဒုး နစးထီၣ်ကူစါယါဘျါန့ၢ်ယၤတခီ တဲဝဲ. ဒီးသးကယါဘျါန့ၢ်နၤနီၤ. တဘျီညါန့ၣ်ဒုး ဖိၣ်ဃဲန့ၣ်ဒီးနီၤ ဝဲထုးထီၣ်ဒၣ်လၢအသ့ၣ်ဂံၢ်ဝါစၢနီၤ ဒီးအလၢာ်ကျ့ဒီးထံဖိတခွးဖိနီၤနီၤ. ပှၤနီၤ ဖိၣ်ဃဲန့ၣ်နီၤ ကယဲၢ်မ့ၢ်လၢနီၤ ဝဲဟးထဲးန့ၢ်ပာ်သ့ၣ်ဂံၢ်ဝါဂံၢ်သ့ၣ်တဖၣ်န့ၣ်ဒုးနီၤ ဝဲကျ့လီၤဝဲဒၣ်ဖဲန့ၣ်န့ၣ်ဒုး ကိးဘိဒဲးလီၤနီၤ. ကျ့လီၤဝဲဒၣ်တဘိတစဲး တဘိတစဲး တဘိတစဲးနီၤ ပှၤတဖျဲအဖိဒီးကျ့လီၤဝဲဒၣ်ဒုးလၢနၤနီၤ. တုၤလၢကျ့လီၤဝဲဒၣ်လၢတထံၣ်ညါန့ၣ်ဒီးနီၤ ဝဲဒုးအီၣ်လၢဘၣ်ဃးလၢစီၤပၤဖိမုၣ်လံနၤနီၤ. တုၤလၢဝဲဒုးအီၣ်စီၤပၤဖိမုၣ်တခွးဝံၤတထံၣ်ညါဒုး စီၤပၤဖိမုၣ်န့ၣ် ဝဲတူၢ်ဘၣ်ဝဲဒၣ်ဒီးအိၣ်ညီမုၢ်တစဲးဖိတၢ်နီၤ. ပှၤတထံၣ်ညါန့ၣ်ဝဲန့ၣ်နီၤ ပှၤနီၤ ဖိၣ်ဃဲန့ၣ်ဒုး ဝဲတဲလၢဘၣ်ဃးလၢကစၢ်စီၤပၤန့ၣ် ကဲ အဒုးနီၤ ဖါတံၢ်စီၤပၤဧၢ ဒီးမ့တမံၤမ့တမံၤနီၤ သးကျ့ပၠးနၤဒုးဝံၤလံ ဒီးနဖိမုၣ်န့ၣ်ဒီးနီၤ ခဲမုၢ်ဆ့ၣ်ဒုးကျ့န့ၢ်အီၤတနံၤတခွး တနံၤတခွးန့ၣ် မ့ၢ်အီၣ်ဘၣ်ဒၣ်တနံၤတခွးန့ၣ်ဒီးနီၤ ဘၣ်ဃးလၢတၢ်ဆူးတၢ်ဆါသ့ၣ်တဖၣ်ဒီးနီၤ ပှၤနီၤဝဲဒုးနီၤ ကဘျါကွံာ်ဒၣ်လၢနတဲနီၤ ခဲလၢာ်ခဲဆ့လီၤနီၤ. မ့မ့ၢ်ကဒုးသးကမၤတထံၣ်နီၤ ဝဲတဲလၢဘၣ်ဃးလၢနီၤ ဝဲတဲဘၣ်ဃးလၢဖိၣ်ဃဲန့ၣ်နီၤ ဖိၣ်ဃဲဒုးဝဲအိၣ်ဒီးကစီၤပၤဖဲန့ၣ်နီၤ ဝဲအိၣ်ဝဲဒၣ်ဖဲန့ၣ်နီၤ ပှၤနီၤ မ့မ့ၢ်လၢကစီၤပၤဒုးမုၢ်ဆ့ၣ်ထီၣ်ဒီးကျ့န့ၢ်ဒဲးနီၤ အဖိကသံၣ်နီၤ မုၢ်ဆ့ၣ်ထီၣ်ဒီးကျ့န့ၢ်အဖိကသံၣ် မၤဝဲဒၣ်ယၤန့ၣ် တနံၤဘၣ်တနံၤနီၤ တနံၤဘၣ်တနံၤ ကထီၣ်ဘးညီလၢ နတဲနၤလၢဒီဒီနွံယဲနၤ, ထီၣ်ဘးလၢဒီဒီနွံတထံၣ်ညါန့ၣ်ဒုး ဒ်သိးလၢ ဖိၣ်ဃဲန့ၣ်နီၤ, ဖိၣ်ဃဲတခီန့ၣ်ဒုး ဝဲစးဒၣ်လၢဘၣ်ဃးစီၤပၤန့ၣ် ကဲ ဒီးမၤသးယဲလဲၣ်နီၤ ဖါတံၢ်စီၤပၤနဖိမုၣ်တဲဝဲ, ပှၤဒီးသးဖိမုၣ်ဒုးတထံၣ်ညါဒုး တၢ်တဲဒၣ်ကဲထီၣ်ကယီကယီဖိလံနၤတဲဝဲ, အၢနီၤ မ့မ့ၢ်ကဒုးကိးညါဝဲတစဲးဖိကဲဒီးဖါတံၢ်, ဒီးနကျ့နဖိမုၣ်ကသံၣ်မးလၢနကစၢ်မးတဲဝဲ မ့ၢ်နကျ့ယၤ, အါ ဒီးသးကစၢ်ဒုးလိၣ်ကျ့လၢဝဲလဲၣ်နီၤ ပှၤဝဲဖၠးဖိၣ်ဃဲခိၣ်နူာ်ဒုးချုးတထံၣ်လဲၣ်နီၤ, လဲၤနီၤန့ၣ်နီၤ ဝဲကျ့န့ၢ်အဖိမုၣ်ဝံၤ ဒီးကစီၤပၤတကျ့ကစၢ်ဂီၤနၤနီၤ, ဝဲစဲးမၤဖိဝဲဒၣ်ယၤန့ၣ်နီၤ ထီၣ်ဘးလၢခံနွံခံနွံဘျဲၣ်ဘျဲၣ်နၤ, စီၤပၤဖိမုၣ်တၢ်န့ၣ်နီၤ တၢ်ဆူးတၢ်ဆါလၢအလိၤလၢအယီၢ်ဒုးတအိၣ်နီတမံၤလၢၤဘၣ် တၢ်ဆူးတၢ်ဆါဒုးဘျါလံနၤ, အိၣ်ကဒီးလၢသူၣ်ဖှံသးညီနီၤ ပှၤတထံၣ်ညါန့ၣ်ဒုး ဝဲတဲအါက့ၤအီၤလံနီၤ ပှၤပၢ်ဧၢ အအံၤဒုး မ့တမ့ၢ်လၢနီၤ သးခွါဖိၣ်ဃဲဘၣ်တဂၤဘၣ်ဒုးနီၤ သးတၢ်ဆူးသးတၢ်ဆါသ့ၣ်တဖၣ်ဒုးတဘျါဒံးဘၣ်နၤနီၤ, ခီဖျိလၢသးခွါဖိၣ်ဃဲအံၤဒီးနီၤ မၤစၢၤသးတဲဝဲနီၤ, ဒုးအီသးလၢဘၣ်ဃးလၢနီၤ ကသံၣ်သ့ၣ်ဂံၢ်ဝါစၢၤသ့ၣ်တဖၣ်နီၤ ခါက့ၤန့ၣ်ဒုးသးတၢ်ဆူးသးတၢ်ဆါဒုးဘျါလံနၤနီၤ, ကဲနီၤ အနီၤဖိဒိၣ်ဖိၣ်ဃဲ ဘၣ်ဃးလၢအလုၢ်အပှ့ၤန့ၣ်နီၤ တဲဘၣ်ဖါတံၢ်တဲဝဲ နကမၤလုၢ်ပှ့ၤစံးအါလဲၣ်နၤနီၤ ဖိၣ်ဃဲတခီန့ၣ် ဒီးကွၢ်ဃီၤဒၣ်လၢကစီၤပၤမဲာ်န့ၣ်, ဖါတံၢ်စီၤပၤဧၢ ဒီးသးတဲနၤဒုးဝံၤလံနီၤ, သးဝဲဒၣ်န့ၣ် ဒီးသးဟးမၤစၢၤလၢပှၤတဝီဖိ ဒီးနီၤ ဒီးကစီၤပၤဒုးကါအံၤလီၤနီၤ, ဘၣ်ဃးလၢအလုၢ်အပှ့ၤတကပၤန့ၣ်ဒုးနီၤ သးတမၤဘၣ်တဲဝဲနီၤ, သးတဲဘၣ်တၢ်လၢအခီၣ်ထံးန့ၣ်လံနီၤ ဒ်သိးလၢသးတၢ်ဖံးသးတၢ်မၤအိၣ်, သးဘၣ်ဟးမၤစၢၤပှၤကညီအိၣ်န့ၣ်ဒီးနီၤ သးကလဲၤဒံးလၢဘၣ်ဃးဒီးနီၤ လၢညါဒံးနီၤနီၤ, အလၢ်ဖိဒိၣ် ဒီးနတၢ်ဒုးနကဘၣ်မၤဝဲဒုးတဲဝဲနီၤ, အၢ သးတဲနၤဝံၤလံနီၤ သးတမၤဘၣ် ဘၣ်ဃးလၢတၢ်သ့ၣ်တဖၣ်အံၤတဲဝဲနီၤ, ပှၤနီၤ ဒ်သိးလၢကစီၤပၤဒုးမၤတဘၣ်ဘၣ်နီၤ, မ့မ့ၢ်လၢနတဲနၤစီၤပၤဖိမုၣ်တခီန့ၣ်နီၤ ပှၤဝဲတဲလၢအပၢ်န့ၣ် ပၢ်ဧၢနီၤ, အမ့ၢ်တဟံးလၢတၢ်ထူးတၢ်တီၤဒီး မ့မ့ၢ်လၢတဟံးဘၣ်န့ၣ်နီၤ မ့မ့ၢ်လၢယၤန့ၣ်နီၤ ယတအဲၣ်လၢဝဲလဲၤဝဲက့ၤနီတကၠိၢ်လၢၤဘၣ်နီၤ, ယကဟံးလၢဘၣ်ဃးလၢအကစၢ်လီၤနီၤ, ဖိၣ်ဃဲတခီဒီးနီၤ ဝဲကနၣ်ထံယၤလံ, ဒီးကလဲၣ်ခီလီၤလီၤ, ပှၤစီၤပၤဖိမုၣ်န့ၣ်ကဟံးဒီးလၢယၤ တၢ်စီၤပၤဖိမုၣ်န့ၣ်နီၤ တုၤလၢ ဝဲဆိးက့ဘျါယၤန့ၣ်နီၤ ဒိၣ်ဒၣ်ပိာ်မုၣ်တစိၤယဘၣ်နီၤ ဒိၣ်ဒၣ်ပိာ်မုၣ်န့ၣ်ဒုးနီၤ လီၤအဲၣ်လီၤကွံလီၤနီၤ, ပှၤနီၤ ဖိၣ်ဃဲဒုးတယာ်တၢ်ခိၣ်တၢ်ခံတဘၣ်လၢၤဘၣ်နီၤ, တထံၣ်ညါန့ၣ် ကစီၤပၤတၢ်တဲအီၤကဲ အနီၤ ယဖိမုၣ်န့ၣ်နီၤ တပျဲနလဲၤနက့ၤနီတကၠိၢ်လၢၤဘၣ် ဒုးဖိဒိၣ်ဖိၣ်ဃဲဧၢ, နကဘၣ်အိၣ်ဒီးယဖိမုၣ်ဒုးဖဲအံၤလီၤနီၤ, ပှၤနီၤ ဖါတံၢ်စီၤပၤဧၢ ဒီးအိၣ်ဒီးနဖိမုၣ်ဒုးအိၣ်သ့ဝဲလဲၣ်နၤ တဲဝဲနီၤ, အၢ နအိၣ်သ့နီၤ ပှၤဖိၣ်ဃဲဒုးနီၤ မၤတၢ်တဘၣ်လၢၤဘၣ်နီၤ, တထံၣ်ညါန့ၣ်ဒုး ဝဲတဲလၢနီၤ ဘၣ်ဃးလၢနီၤ ဖါတံၢ်စီၤပၤန့ၣ်, အၢဒီးနီၤ သးမ့ၢ်ဘၣ်အဲၣ်ဒီးနဖိမုၣ်န့ၣ်နီၤ, သးကအဲၣ်ဒၣ်ဝဲနီၤနီၤ, တဘျီညါန့ၣ်ဒီးကစီၤပၤန့ၣ် ဒီးသူၣ်ခုသးခုနီၤ န့ၢ်ဘၣ်မၤလၢဖိၣ်ဃဲနီၤ, လၢလၢပှဲၤဒီးတၢ်ကူၣ်ဘၣ်တၢ်ကူၣ်သ့နီၤ, လၢလၢပှဲၤဒီးနီၤ ပှၤကသံၣ်ကသီသ့ၣ်ညါကသံၣ်ဂ့ၢ်ကျိၤန့ၣ်ဒီးနီၤနီၤ, တထံၣ်ညါန့ၣ်ဒီးနီၤ ကစီၤပၤနီၤ ဖဲန့ၣ်န့ၣ်ဒီးနီၤ တ့ဃုာ်ဒၣ်ဖျိအဖိမုၣ်န့ၣ်ဒုး ပှၤကူပှၤကညီအိၣ်ဘၣ် ဒီးအိၣ်ဒၣ်လၢမၤဝဲဒၣ်ဒီးနီၤ သ့ၣ်ခံကိ ဆီ 10 ဘ့ၣ်ဒီးကံန့ၢ်ဝဲဒၣ်လၢအစုနီၤ ဖဲန့ၣ်န့ၣ်ဒုး တစဲးဖိတမှဲးဖိန့ၣ်နီၤနီၤ, တုၤလၢကံန့ၢ်ဝဲဒၣ်အစုဖဲန့ၣ်န့ၣ်ဝံၤတဘျီညါန့ၣ်နီၤ, ဒ်သိးလၢဖိၣ်ဃဲန့ၣ်ဒုးပှၤနီၤ, ဝဲအိၣ်ဃုာ်ဝဲဆိးဃုာ်ဒၣ်လၢ ဒီးတဲနၤစီၤပၤဖိမုၣ်ဒုးဖဲန့ၣ်န့ၣ်နီၤနီၤ, အိၣ်ဃုာ်ဆိးဃုာ်ဒၣ်နီၤ ဖဲန့ၣ်န့ၣ်နီၤ ကထီၣ်ဘးညါလၢ နတဲနၤလၢဒီဒီနွံယဲနီၤ, တုၤလၢထီၣ်ဘးလၢဒီဒီနွံတဘျီညါန့ၣ်နီၤ, ဝဲတဲဒၣ်လၢဘၣ်ဃးလၢအမါန့ၣ် ကဲ ပှၤမုၣ်ပှၢ်ဧၢနီၤ ဘၣ်ဒီးဒုးယၤဒီးနီၤ, ယအိၣ်ဒီးနၤဖဲ ယအိၣ်ဒီးတသ့ဒံးဘၣ်နီၤနီၤ, ယကဘၣ်လဲၤဒံးလၢ ဘၣ်ဃးလၢနတဲနၤ ပှၤတဝီလၢအဂုၤလၢအဂၤဒံးနီၤ, ယကဘၣ်လဲၤမၤစၢၤ ပှၤတဝီဖိလၢအဂုၤလၢအဂၤဒံး တဲဝဲနီၤ, တထံၣ်ညါန့ၣ် ဒီးအမါတခီဒုး တၢ်တဲအီၤဒုးကွၢ်လၢနၤလီၤ ပှၤဖုပှၢ်ဧၢ, ဒီးနလဲၤမၤစၢၤပှၤတဝီဖိသ့ၣ်တဖၣ်န့ၣ်ဒုးနီၤ, နလဲၤကူစါယၤဘျီပှၤသ့ၣ်တဖၣ်န့ၣ်မ့ၢ်ဝံၤအီၤန့ၣ်နီၤ, ဟးက့ၤကၠိဒါကယၤဖဲအံၤနီၤ, အၢ ဒီးမ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်ဒီးတလိၣ်ကိၢ်တလိၣ်ဂီၤဘၣ်နီၤ, တၢ်လၢနီၤ ယၤနီၤ ယအဲၣ်တဂၤန့ၣ် ဒီးနီၤ ယဟးက့ၤကၠိလီၤ တဲဝဲ ဘၣ်တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်နီၤ, တထံၣ်ညါန့ၣ်နီၤ မ့မ့ၢ်လၢနတဲနၤ အမါတခီန့ၣ်နီၤ ဝဲလဲၤတဲဒၣ်လၢဘၣ်ဃးလၢနတဲနီၤ, ဒ်သိးလၢနီၤ အပၢ်န့ၣ်နီၤ ကဲ အဒိပၢ်ဧၢနီၤ, တၢ်လၢနီၤ ယဝၤဖိၣ်ဃဲဒၣ်န့ၣ်နီၤ အတၢ်လဲၤတၢ်က့ၤဒုးအိၣ်ဒံးနၤတဲဝဲ, အတၢ်လဲၤတၢ်က့ၤန့ၣ်ဒီးနီၤ တကတၢၢ်ဒံးဘၣ် ဒီးကဘၣ်လဲၤဒံးလၢ ပှၤတဝီလၢအဂုၤလၢအဂၤ ဒီးကဘၣ်လဲၤကူစါယါဘျါဒံးလၢပှၤကညီလၢအဂၤဒံးနီၤ. တထံၣ်ညါန့ၣ်နီၤ အပၢ်န့ၣ်တၢ်တဲအီၤကဲ အဒုနီၤ, တမ့ၢ်ဘၣ်နီၤ ဖိမုၣ်ဧၢ, ဒီးနမ့ၢ်လဲၤပျၢ်လၢ ဘၣ်ဃးလၢနဝၤခံဒုဂ့ၤလီၤတဲဝဲ, ခဲကိးဒုနီၤ နဝၤန့ၣ် ဒီးလဲၤတၢ်မ့ၢ်ယံာ်ထီၣ်ယံာ်ထီၣ်နီၤ, ဘၣ်သ့ၣ်သ့ၣ်န့ၣ်နီၤ သူၣ်မ့ၢ်ဆီတလဲ သးမ့ၢ်ဆီတလဲန့ၣ်နီၤ, တဟးက့ၤကၠိနၤလၢၤဘၣ်ဒီးတဲဝဲနီၤ. တထံၣ်ညါန့ၣ်နီၤ ပှၤနီၤ အဖိမုၣ်တခီန့ၣ်နီၤ တဘျီညါန့ၣ် ဝဲတယာ်က့ၤတၢ်ခိၣ်တၢ်ခံတဘၣ်ဘၣ်, ဒီးဝဲက့ၤဃီၤဒၣ်လၢဘၣ်ဃးလၢဒဲးနီၤ လၢအဝၤအိၣ်န့ၣ်ဒီး တမ့ၢ်ဘၣ် အဒုနီၤ, ကဲဒၣ်ပှၤဖုပှၢ်ဧၢနီၤ, လၢယပၢ်တဲယၤအသိးန့ၣ်ဒီး မၢလၢယလဲၤပျၢ်နခံတဲဝဲ, ပှၤမုၣ်ပှၢ်ဧၢ နတဘၣ်လိၣ်လဲၤပျၢ်ယခံဘၣ်နီၤ, ယပၢ်န့ၣ်တဲယၤလၢ နလဲၤမ့ၢ်ယံာ်အီၤန့ၣ်ဒီး လၢပှၤတဝီလၢအဂုၤလၢအဂၤန့ၣ်ဒီး တဲဒၣ်လၢနတဟးက့ၤကၠိယၤလၢၤဘၣ်တဲဝဲ, ဘၣ်ဃးလၢတၢ်သ့ၣ်တဖၣ်န့ၣ်နီၤ တဘၣ်လိၣ်ကိၢ်ဘၣ် ပှၤမုၣ်ပှၢ်ဧၢ, သးကဟးက့ၤကၠိနၤဒၣ်ဝဲနီၤ, တၢ်လၢသးဝဲဒၣ်န့ၣ်ဒီးနီၤ သးပာ်လီၤသးသးလံဒီး သးကအဲၣ်နၤတဂၤလီၤနီၤ. တထံၣ်ညါန့ၣ် ဖိၣ်ဃဲန့ၣ် လဲၤတဲဒၣ်မံၤပှၢ်န့ၣ်ကဲနီၤ အဒုနီၤ, တမ့ၢ်ဘၣ် ပၢ်ကစၢ်စီၤပၤ တဘၣ်လိၣ်လၢနသူၣ်ကိၢ်နသးအုးဘၣ်တဲဝဲနီၤ, ဘၣ်ဃးလၢယၤန့ၣ်ဒုးနီၤ, ဘၣ်ဃးလၢတၢ်ဒဲးတူာ်တၢ်ဒဲးဘးန့ၣ်နီၤ သးပျံၤလံဒီးသးတမၤဘၣ် အိၣ်ဒၣ်လၢသးဟးမၤစၢၤပှၤတဝီဖိကါအံၤလီၤနီၤ. မ့ၢ်ဘၣ်ဃးလၢနဖိမုၣ်အိၣ်န့ၣ်ဒုး သးကဟးက့ၤဒၣ်ဝဲနီၤ, ဒီးသးလဲၤဘၣ်ဃးလၢတၢ်ဖံးတၢ်မၤသ့ၣ်တဖၣ်ဒုးမ့ၢ်ဝံၤဃီန့ၣ်ဒီးနီၤ, သးကဟးက့ၤလီၤတဲဝဲ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်နီၤ. အမံၤပှၢ်ဒီးဒဲးနီၤ ဒီးအမါန့ၣ်နီၤ တထံၣ်ညါနီၤဒုးမၤတဘၣ်ဘၣ် ဒီးတၢ်အၢၣ်လီၤဝဲဒၣ်န့ၣ်နီၤ, တုၤလၢတၢ်အၢၣ်လီၤဝံၤဖဲန့ၣ်န့ၣ်တဘျီညါန့ၣ်ဒုး လၢမုၢ်ဆ့ၣ်ထီၣ်ဒီတဂီၤန့ၣ်ဒုးနီၤ, ဖဲလၢမုၢ်ဆ့ၣ်ထီၣ်ဒီတဂီၤန့ၣ်ဒီး အမါန့ၣ်နီၤ ဂဲၤဆၢထၢၣ်ဖီအီၣ်တ့ၤအီၣ်နီၤ, ဘၣ်ဃးလၢမ့ၤဖိထံဖိတၢ်အီၣ်တၢ်အီဒုးဝံၤကနၤလံနီၤ. တုၤလၢအမါဖီန့ၢ်အီၤနီၤ တၢ်အီၣ်တၢ်အီဝံၤဖဲန့ၣ်န့ၣ်တဘျီညါန့ၣ်နီၤ, ဝဲက့ၤကိးဒၣ်လၢဘၣ်ဃးလၢနီၤ အဝၤဖိၣ်ဃဲန့ၣ်နီၤ, ဝဲက့ၤကိးဒၣ်ဝၤဖိၣ်ဃဲန့ၣ် ကဲကဲ အဒုးပှၤဖုပှၢ်ဧၢနီၤ ဂဲၤဆၢထၢၣ်တခီနီၤ, ဂဲၤဆၢထၢၣ်အီၣ်မ့ၤအီထံတခီ ဒီးမုၢ်ဆ့ၣ်လါဝါလံ, ဒီးနတဲမ့ၢ်လၢ ဒီးနကဘၣ်လဲၤကူစါယါဘျါဒီးပှၤကညီလၢနီၤ လၢအဂုၤလၢအဂၤဒၣ်နီၤ, ခါကန့ၣ်ဒုးမုၢ်ဝါလံနီၤ. တဘျီညါဒီးဖိၣ်ဃဲန့ၣ်နီၤ, ဝဲတမၤယံာ်ဝဲတမၤနီၢ်သးလၢၤဘၣ် ဒီးဝဲဟးထီၣ်ဝဲဒၣ်ဖဲန့ၣ်ဒုးတဘျီဃီလီၤနီၤ. ဝဲဟးထီၣ်ဒၣ်ဝံၤတထံၣ်ညါန့ၣ်ဒုး ဝဲပျၢ်မဲပျၢ်နါဝံၤဖဲန့ၣ်န့ၣ်တဘျီညါန့ၣ်နီၤ, ဝဲအီၣ်တကိးမ့ၤအီတကိးထံဝံၤဒၣ်ဖဲန့ၣ်န့ၣ်နီၤ, တုၤလၢအီၣ်မ့ၤအီထံဝံၤတထံၣ်ညါန့ၣ်နီၤ, အမါန့ၣ်ဒီးဘိလီၤန့ၢ်အီၤတၢ်ဘိတၢ်စၢၤနီၤ ဆွံနုာ်န့ၢ်အီၤလၢ ဘၣ်ဃးလၢနီၤ ကသံၣ်သ့ဂံၢ်ဝၣ်စၢၤသ့ၣ်တဖၣ်န့ၣ်နီၤ. တုၤလၢဆွံနုာ်န့ၢ်အီၤဝံၤဖဲန့ၣ်န့ၣ်တဘျီညါန့ၣ်ဝဲန့ၣ်နီၤ ဖိၣ်ဃဲန့ၣ်နီၤ, ဝဲဝံထီၣ်ဒၣ်လၢ နတဲနၤလၢအထၢၣ်လၢပာ်လီၤသ့ဂံၢ်ဝၣ်စၢၤတဖျၢၣ်န့ၣ်နီၤ, ဝဲတဲဒၣ်အမါန့ၣ် ကဲ ပှၤမုၣ်ပှၢ်ဧၢ ဒီးတမံၤဂ့ၤတမံၤဂ့ၤနီၤ, ခါကန့ၣ်ဒုးနီၤ သးကဘၣ်လဲၤဆိလီၤနီၤ. ဒီးဝဲစံၣ်လီၤဝဲဒၣ်ဖဲန့ၣ်န့ၣ်တဘျီညါန့ၣ်ဒုး ဝဲလဲၤလီၤနီၤ, ဝဲလဲၤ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 နီၤ, တဘျီညါန့ၣ်ဒီးနုာ်လီၤဒီးလၢပှၢ်ဖးဒိၣ်လၢအသီတဘ့ၣ်ဒီးလံနီၤ. တုၤလၢဝဲနုာ်လီၤလၢပှၢ်ဖးဒိၣ်လၢအသီတဘ့ၣ်န့ၣ် ပူၤဒုးမုၢ်ဘၣ်နၤနီၤ, ဖိၣ်ဃဲန့ၣ် ဒီးသ့ၣ်ညါလီၤသးလံ သးမ့ၢ်လဲၤသ့ၣ်ဒုးတတုၤလၢၤဘၣ်. ဒ်သိးလၢနတဲနၤဖိၣ်ဃဲန့ၣ်နီၤ, ဝဲမံတ့ၢ်ဒၣ်လၢပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ်နီၤ, ဒီးလၢဝဲမံဝဲဒၣ်လၢမုၢ်နၤခီဆၢကတီၢ်န့ၣ်ဒီး ကဘၣ်ညီလၢဖးဖီမုၢ်တကွၢ်မုၢ်နၤနီၤ, တၢ်ဒုးမံမီၢ်လီၤလၢဘၣ်ဃးလၢဖိၣ်ဃဲဒီးလံနၤနီၤ. ဒ်သိးလၢတၢ်ဒုးမံမီၢ်ဖိၣ်ဃဲန့ၣ်နီၤ တၢ်တဲအီၤကဲနီၤ တၢ်လံၤခွါ, မ့ၢ်ဘၣ်ဃးလၢနဲဒၣ်တဂၤဒီးနီၤ နတၢ်လဲၤတၢ်က့ၤနီၤ, ဘၣ်ဃးလၢနီၤ နတၢ်ဟးမၤစၢၤသ့ၣ်တဖၣ်ဒုးတဝံၤဒံးဘၣ်နၤဧၢ. တုၤလၢမုၢ်ဆ့ၣ်လါဝါ နမ့ၢ်ထွဲအီၤတုၤလၢသဝီချၢတဖျၢၣ်အံၤန့ၣ်နီၤ, နမ့ၢ်လဲၤအီၤန့ၣ် ဒီးဖဲန့ၣ်န့ၣ် နကတိၤဒီးဝဲဒၣ်ဒီးပှၤသဝီတဖျၢၣ်, ဒီးသဝီတဖျၢၣ်န့ၣ်ဒီးနီၤ သဝီဒီးဖးဒိၣ်ဖးထီယဲနီၤ, ဒီးပှၤဟံၣ်ပှၤဃီဒုးအိၣ်ယဲ, ဒီးကၠီၤလိၣ်ကၠီၤပၤသ့ၣ်ဒုးအိၣ်ယဲနီၤနီၤ. တၢ်လၢကၠီၤပၤတၢ်နီၤ ပှၤနီၤ အဝဲန့ၣ်ဒုးနီၤ ပှၤမ့ၢ်ဘၣ်ဃးလၢနတဲနၤပျဲၢ်ဖိဘီၣ်ဖိဒီးနီၤ ဒီဒူၣ်ဒီထၢလီၤနီၤ တၢ်လၢကၠီၤပၤတၢ်နီၤ. ဒ်သိးလၢကစၢ်ကၠီၤပၤတၢ်နီၤ မ့ၢ်ပှၤတဂၤလၢတၢ်အိၣ်ဆူၣ်အိၣ်ချ့တအိၣ်ဘၣ်နၤနီၤ. တုၤလၢနလဲၤမ့ၢ်တုၤဖဲန့ၣ်န့ၣ်တဘျီညါဝဲန့ၣ်နီၤ ကၠီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒီး ကဟးဃုတရူးတရၣ်နီၤ, မ့ၢ်ဟဲတိၢ်နီၣ်ဘၣ်ဖုးဒီးနၤန့ၣ်နီၤ နကဘၣ်လဲၤမၤစၢၤအီၤလီၤနီၤ. တုၤလၢဖုသးပှၢ်တၢ်နီၤ တၢ်ဒုးမံမီၢ်တၢ်တဲပျးဝံၤဖဲန့ၣ်န့ၣ်လၢတဘျီညါဝဲန့ၣ်နီၤ, မ့မ့ၢ်လၢနတဲနၤဖိၣ်ဃဲတခီန့ၣ်ဒုးနီၤ ဝဲနီၣ်သးလံနီၤ. ဖဲလၢဝဲနီၣ်သးဆၢကတီၢ်န့ၣ်နီၤ ပှၤနီၤ ကစၢ်န့ၣ်နီၤ မံက့ၤဝဲဒၣ်တန့ၢ်လၢၤဘၣ်နီၤ. ဝဲအိၣ်အိၣ်ဒီးဖဲန့ၣ်န့ၣ်ဒုးမုၢ်ဝါနီၤနီၤ. တုၤလၢမုၢ်ဆ့ၣ်လါဝါထီၣ်ဖဲန့ၣ်န့ၣ် တဘျီညါန့ၣ်ဝဲန့ၣ်နီၤ ပှၤဖိၣ်ဃဲန့ၣ်ဒုးဝဲစဲးလဲၤဒီးလီၤ. ဝဲလဲၤလဲၤလဲၤနီၤ တဖျါဝဲန့ၣ်နီၤ ဝဲထွဲထီၣ်တုၤလၢ ဘၣ်ဃးလၢပှၢ်ဖးဒိၣ်တဘ့ၣ်န့ၣ်အချၢလံနီၤနီၤ. တုၤလၢဝဲထွဲထီၣ်တုၤလၢပှၢ်ဖးဒိၣ်တဘ့ၣ်န့ၣ်အချၢတထံၣ်ညါန့ၣ်ဒုး ဖိၣ်ဃဲန့ၣ်ဒုးဝဲလဲၤလီၤနီၤ. ဝဲလဲၤလဲၤလဲၤန့ၣ် ဘၣ်ယၤလၢ နတဲနၤမုၢ်ဘၣ်လီၤ ထီၣ်ကယီကယီဖိနီၤ ဝဲကွၢ်ဆိန့ၣ်နီၤ လၢစံာ်ပျီကပၤန့ၣ်နီၤ အိၣ်ဒီးလၢပှၤဒဲတဖျၢၣ်နီၤ. ဒီးတၢ်လီၢ်တလိၣ်ဒုးဘၣ်ဒီးဒုးဘူးထီၣ်လၢပှၤဒူပှၤသဝီလံဧါမၢ်နီၤ. အိၣ်မးဒီးပှၤတၢ်လီၢ်တၢ်ကျဲ ဒီးစံာ်လီၢ်နၤလီၢ်ဒီးပှၤတီၤပှၤဒဲအိၣ်မၢ်နီၤ. အဒုးသ့ၣ်ညါလံ ယလဲၤဒုးတတုၤလၢၤဘၣ်နီၤ ယတအီၣ်ဘၣ်မ့ၤအီဘၣ်ထံဘၣ်ဒီးဖးယံၤဖိလံ. ဒီးတမံၤဂ့ၤတမံၤနီၤ ယကလဲၤညီလၢ ဘၣ်ဃးလၢပှၤဒဲတဖျၢၣ်န့ၣ်ထံၣ်ဧါနီၤ. ဖိၣ်ဃဲန့ၣ်ဒုးနီၤ အဝဲတဲဝဲဒၣ်ဝံၤဖဲန့ၣ်န့ၣ်တဘျီညါဒုးဝဲလဲၤလီၤနီၤ. ဝဲလဲၤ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 န့ၣ်ဒီး ကိးညီလၢတဖျါဝဲယနီၤ. ကိးညီလၢတဖျါဝဲန့ၣ် ဒီးဝဲလဲၤတုၤလၢဘၣ်ဃးလၢနီၤ ဖံသးပှၢ်န့ၣ်ဒဲခီၣ်ထံးန့ၣ်နီၤ. တုၤလၢဝဲလဲၤတုၤတဘျီညါန့ၣ်နီၤ ဝဲကိးဒၣ် အၢ ဒဲကစၢ် အၢ ဒဲကစၢ်ဧၢ, ပှၢ်နီၤ ဖံသးပှၢ်န့ၣ် ဒီးသူၣ်က့သးပှၢ်နီၤ နုာ်ဃၢနၢ်ဃၢထီၣ်ကယီကယီလံ, အ့ဟ့နၤ မ့ၢ်လၢမတၤဟဲကိးယၤသီၣ်တဂၤလဲၣ်နီၤနီၤ. ပှၢ်ဖံသးပှၢ်န့ၣ် ဒီးဟဲကွၢ်စူၣ်လီၤတၢ်နီၤ, ကွၢ်လီၤတၢ်ဒီးဝဲထံၣ်လၢဖိၣ်ဃဲဖိတၢ်နီၤ, တၢ်ဟးဝံၤဒီးထၢၣ်ဖိဒီးမီဖိနီၤ, တထံၣ်ညါန့ၣ် ဒီးဖံသးပှၢ်ကဒီးဖၢလီၤတၢ်လံတဲဝဲ, ဒီးနတၢ်ဒုးနီၤ နကလဲၤနကက့ၤညီဖဲလဲၣ်တဲဝဲ, ဒီးသးတသ့ၣ်ညါဘၣ်အံၤ ဖံတဲဝဲနီၤ မ့ၢ်သးကဘၣ်လဲၤဝဲလီၤ သးလဲၤဒုးတတုၤဘၣ်နီၤတဲဝဲ, သးတသ့ၣ်ညါဒီးပှၤကူပှၤကညီယ့ၢ်ဘၣ်, ဒီးခါကန့ၣ်ဒီးသးလီၤဘဲအီၣ်မ့ၤ သးလီၤဘဲအီၣ်ထံလံနီၤနီၤ, ဒီးဆိကမိၣ်သးလၢသးကမံအိၣ်တကိးနၤဖဲမ့ၢ်ကန့ၢ်ယၤနီၤ. ပှၢ်ဖံသးပှၢ်န့ၣ် ဒီးကွၢ်လီၤကဲ ဒီးတၢ်လံၤဧၢ ဒီးန့ၢ်ဝဲဒၣ်နၤ, မ့တမံၤမ့တမံၤဒီးဟဲထီၣ်ဘုးအသးလၢဒၢးပူၤဒီးနၤနီၤ, ဖိၣ်ဃဲနၤဝဲ လဲၤထီၣ်ဒၣ်လၢဒၢးပူၤန့ၣ်နီၤ မ့ၢ်ဘၣ်ဃးလၢနတဲနၤ ဖံသးပှၢ်န့ၣ် ဒီးတၢ်ကကဲတၢ်လံၤ ဒီးတၢ်ဒုးနီၤ နအိၣ်အခီၣ်ထံးခီၣ်ဘိဒုးဖဲလဲၣ်နၤတဲဝဲ, ဒီးနအိၣ်အသဝီဒုးဖဲလဲၣ် ဒီးဖံတဘၣ်ထံၣ်ဘၣ်နၤနီၢ်ခဲနီၢ်ခီနီတဘျီလဲၣ်နၤတဲဝဲနီၤ. တမ့ၢ်ဘၣ် ယၤဒုးဖံဧၢ ယမ့ၢ်တဲပျးနၤဒီး ယဂ့ၢ်ယကျိၤဒုးတဖုၣ်ဘၣ်နီၤ, လၢယဒ့ပီၤလီၢ်န့ၣ်ဒုးနီၤ အိၣ်လၢကစၢၢ်ခိၣ်ကလိကျါ, ခီမ့ၢ်လၢယမိၢ်ယပၢ်တအိၣ်လၢၤဘၣ်န့ၣ် ဒီးယဟးထီၣ်ကွံာ်လၢသဝီတဖျၢၣ်န့ၣ်အပူၤန့ၣ်, ဒီးယဟဲတုၤဒီးအဝဲဒၣ်လၢစီၤပၤခူဝ့ၢ်ဖဲန့ၣ်န့ၣ်တဖျၢၣ်န့ၣ်နၤတဲဝဲ, ယဟဲတုၤဖဲန့ၣ်န့ၣ်ဒီးနီၤ စီၤပၤအဖိမုၣ်ဧါနီၤ ဒီးကစၢ်စီၤပၤန့ၣ် ဒီးဆိးက့ၤလၢနၤတချုးန့ၣ် ဒီးယမၤစၢၤအီၤ, ဒီးယအဲၣ်ဘၣ်ဒီးစီၤပၤဖိမုၣ်ဖဲန့ၣ်လီၤတဲဝဲနီၤ. ဘၣ်ဆၣ်န့ၣ်ဒုးနီၤ ယတၢ်လဲၤတၢ်က့ၤဒုးတကတၢၢ်ဒံးဘၣ် ဖံနီၤ ယကဘၣ်လဲၤကူစါဝဲ ကဘၣ်လဲၤမၤဘျါညီဒုးအိၣ်ဒံးနီၤနီၤ. ဒီးဖံတဲအီၤဒီး မ့မ့ၢ်နၤဒုးနကဲသရၣ်ဒီး, တမ့ၢ်လၢယကဲသရၣ်ယဘၣ် အိၣ်ဒၣ်လၢယဟးမၤစၢၤပှၤဒူဖိပှၤသဝီဖိ, ဒီးမ့ၢ်ဆိးက့မ့ၢ်ဆါဘှီနီၤ သ့ၣ်တဖၣ်န့ၣ်ဒုး အဒၣ်တက့ၢ်လၢယမၤစၢၤလီၤတဲဝဲ. မ့ၢ်ဘၣ်ဃးလၢနီၤ အလုၢ်အပှ့ၤန့ၣ်ဒုးနီၤ သးတမၤဘၣ်တဲဝဲနီၤ. ပှၢ်တထံၣ်ညါဒုးန့ၣ်နီၤ ဝဲတဲပျးဒၣ်နၤ ဖံသးပှၢ်န့ၣ်ဒီး တၢ်ဂ့ၢ်တၢ်ကျိၤန့ၣ် တဆီဘၣ်တဆီ ဒီးတဆီဘၣ်တဆီ ကဲတၢ်လံၤခွါ ဒီးခါကန့ၣ်မးတဲဝဲ, နအီၣ်မ့ၤနအီၣ်ထံဒုးဝံၤလံဧါတဲဝဲ, ဒီးတအီၣ်ဘၣ်မ့ၤဘၣ်ဒုးန့ၣ် ညီလၢတသီဖိခံသီဖိလံမး, ဒီးမ့မ့ၢ်ကဒုးနီၤ တဘၣ်လိာ်ကိၢ်ဘၣ်နီၤ အဒုးတၢ်လံၤခွါဧၢ, ဖံဒုးနီၤ ကဖီအုၣ်နၤလၢ ဘၣ်ဃးလၢနီၤ လၢမ့ၤဖိလၢထံဖိန့ၣ်နၤနီၤ. ဖံသးပှၢ်န့ၣ်နီၤ အဝဲတမၤယံာ်မၤနီၢ်သးလၢၤဘၣ် တဘျီညါန့ၣ်နီၤ, ဝဲဖီထီၣ်ဝဲဒၣ်လၢ ဘၣ်ဃးလၢမ့ၤဖိထံဖိတ့အီၣ်တ့အီနၤနီၤ, တ့ဝဲဒၣ်ဝံၤဖဲန့ၣ်န့ၣ် တထံၣ်ညါန့ၣ်န့ၣ်နီၤ, ဝဲတဲလၢလံၤဖိၣ်ဃဲန့ၣ် ကဲတၢ်လံၤဖိၣ်ဃဲ ဒီးခါကန့ၣ်န့ၣ်နီၤ, မ့ၢ်ဘၣ်ဃးလၢဖံန့ၣ်နီၤ ဖံတ့အီၣ်က့ၤနၤလၢတၢ်အီၣ်တၢ်အီသ့ၣ်တဖၣ်ဒုးဝံၤလီၤလံနီၤ, ဒီးတမံၤဂ့ၤတမံၤဂ့ၤ အီၣ်မ့ၤအီထံတခီနီၤနီၤ, ဒီးဖံလံၤခံဂၤန့ၣ်ဒီး ဝဲအီၣ်တကိးလၢ ဘၣ်ဃးလၢမ့ၤဖိထံဖိဖဲန့ၣ်န့ၣ်နီၤနီၤ, တုၤလၢအီၣ်မ့ၤအီထံဝံၤတဘျီညါန့ၣ်နီၤ ဆ့ၣ်နီၤတဲတကိးဒၣ်ခံဂၤန့ၣ် နံၤနူၤ နံၤနူၤနီၤ, တုၤလၢဝဲတဲတဲဒၣ်မုၢ်ခံးလီၤယီၤထီၣ်တဘျီညါန့ၣ်နီၤ, ဒ်သိးလၢအလံၤဖိၣ်ဃဲန့ၣ်တခီဒီးနီၤ, ပှၢ်နီၤ ဟးဒီးတၢ်ဘှံးတၢ်တီၤသးယဲ ဒီးဝဲတဲလၢအဖံန့ၣ် ဖံဧၢ, ဒီးခါကန့ၣ်န့ၣ် သးကမံအိၣ်ဘှံးသးကမံအိၣ်သးလီၤနီၤ, ဒီးဖံတဲအီၤဒီးတၢ်လံၤ ဒီးနမ့ၢ်မံတမံဧါနီၤ, တထံၣ်ညါဒီးဖိၣ်ဃဲဒီးဝဲမံနီၤ, ဝဲမံမံမံန့ၣ်ဒီးလၢမုၢ်ဆ့ၣ်ထီၣ်ဒီးတဂီၤန့ၣ်ဒုးနၤနီၤ, ဖဲလၢမုၢ်ဆ့ၣ်ထီၣ်ဒီးတဂီၤန့ၣ်ဒုး ဖံမုၣ်ကမဲန့ၣ်နီၤ, ဂဲၤဆၢထၢၣ်ဖီအီၣ်မ့ၤဖီအီထံနီၤ, တ့အီၣ်တ့အီဝံၤတဘျီညါန့ၣ်ဒီး ဖိၣ်ဃဲန့ၣ်ဒုး အီၣ်တကိးမ့ၤအီတကိးထံဖဲန့ၣ်န့ၣ်နီၤနီၤ, အီၣ်တကိးမ့ၤအီတကိးထံဟီဒုးနီၤ တၢ်လဲၤတၢ်က့ၤဒုးတအိၣ်ဘၣ်, ဖိၣ်ဃဲဒီးဝဲအိၣ်ဒီးနတဲနၤဒီးဖံမုၣ်ကမဲဖဲန့ၣ်နီၤ, ဒ်သိးလၢ စီၤပၤခူစီၤပၤဝ့နၤ ဖဲန့ၣ်န့ၣ်တဖျၢၣ်န့ၣ်နီၤ ဖဲသဝီပူၤန့ၣ်နီၤ ပှၤနၤကစီၤပၤတၢ်န့ၣ် ဒီးဆိက့လၢနၤနၤတချုးနၤ ပှၤဟးဃုန့ၢ်အီၤတရူးတရၣ်နီၤတဘျုးဂၤလံနီၤ ပှၤကူစါယါဘျါဒုးတန့ၢ်ဘၣ်နၤနီၤ. တထံၣ်ညါန့ၣ်နီၤ စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် ဟးဃုတရူးတရၣ်နီၤ ဝဲဟဲတၢ်တနံၤန့ၣ်ဒုးနီၤ ဝဲဟဲဘၣ်ယၤလၢနတဲနၤနီၤ လၢဖံမုၣ်ကမဲတၢ်န့ၣ် အဒၢးခီၣ်ထံးယဲနၤနီၤ. တုၤလၢဝဲဟဲဘၣ်လၢဖံမုၣ်ကမဲတၢ်န့ၣ် ဒၢးခီၣ်ထံးတထံၣ်ညါန့ၣ်ဝဲဒီးနီၤ ပှၤနီၤ ကစီၤပၤန့ၣ်ဒုး ပျဲၢ်ဖိဘီၣ်ဖိန့ၣ် ဝဲထံၣ်လၢနတဲနၤဖံမုၣ်ကမဲန့ၣ်ဒီးနီၤ ဖံမုၣ်ကမဲကကဲနီၤ အဒုးနီၤ ကစၢ်စီၤပၤပျဲၢ်ဖိဘီၣ်ဖိ ဒီးတၢ်တနံၤညါန့ၣ်နီၤ သုကလဲၤန့ၣ်သုကက့ၤဖဲလဲၣ်နၤတဲဝဲ. ဒီးတမ့ၢ်ဘၣ် ပဟးဃုန့ၢ်လၢပကစၢ်စီၤပၤတရူးတရၣ်အံၤနၤ. ဒီးပကစၢ်စီၤပၤတၢ်ဒုးနီၤ ခီမ့ၢ်လၢဝဲန့ၢ်ထီၣ်ဝဲဒၣ်တၢ်ဆူးတၢ်ဆါတခါအံၤနၤဧၢ, ပှၤကူစါပှၤယါဘျါဒုးတန့ၢ်ဘၣ်နၤနီၤ ပှၤဃုန့ၢ်အီၤတရူးတရၣ်ဒုးနီၤ ဒီဒူၣ်ဒီထၢလံနၤနီၤ ခါကန့ၢ်ဒုးဘၣ်အိၣ်လၢမံနီၤ လၢနၤတချုးလီၤတဲဝဲနီၤ. တုၤလၢဖိၣ်ဃဲနၢ်ဟူဒီးဝဲဒၣ်ဖဲန့ၣ်န့ၣ်တဘျီညါန့ၣ်နၤ, ဝဲကိးဃီၤလၢဘၣ်ဃးလၢဖံမုၣ်ကမဲန့ၣ်ဒီးနၤ, ဝဲကိးဃီၤဒၣ်ဖံမုၣ်ကမဲန့ၣ် ဒီးကဲဖံ, ဒီးတမံၤဂ့ၤတမံၤနၤတဲဝဲ နဟးက့ၤဃီၤဝဲ လၢယအိၣ်နီတဘျီဖိတဲဝဲနီၤ. တဘျီညါန့ၣ် ဝဲက့ၤဃီၤဒၣ်န့ၣ် ဒီးဘၣ်လီၤတၢ်လံတဲဝဲ, ဒီးတမ့ၢ်ဘၣ် နတဲဘၣ်လၢကစၢ်စီၤပၤပျဲၢ်ဖိဘီၣ်ဖိန့ၣ်နၤနီၤ, ဒီးနတဲပျးဝဲလၢယကမၤစၢၤအီၤကါအံၤကါန့ၣ် ဒီးမ့ၢ်ဝဲကအဲၣ်ဝဲဒၣ်ယၤတဲဝဲနီၤ. ဒီးမ့မ့ၢ်ကါန့ၣ်ဟီန့ၣ် ဒီးဖံဒုးကစးန့ၢ်နၤတဲဝဲနီၤ. တဘျီညါန့ၣ်နၤ ပှၤနီၤ ဝဲလဲၤဃီၤလၢကစၢ်စီၤပၤပျဲၢ်ဖိဘီၣ်ဖိအိၣ်န့ၣ်, ကဲနီၤ တၢ်လံၤကစၢ်စီၤပၤပျဲၢ်ဖိဘီၣ်ဖိ, ဒီးတမ့ၢ်ဘၣ်နီၤ ပှၤနီၤ ဖံဒုးအဲၣ်ဒိးကးနၤတၢ်တမံၤ, ဒီးဖံ ဒီးနအဲၣ်ဒိးကးမနုၤဒုးလီၤ နကးန့ၢ်လီၤမၢ်တဲဝဲ, ဒီးမ့ၢ်ဘၣ်ဃးလၢနကစၢ်စီၤပၤန့ၣ်မၢ်တဲဝဲ, သၣ်လံၤခွါဒုးအိၣ်တဂၤတဲဝဲနီၤ. သၣ်လံၤခွါတဂၤန့ၣ်ဒုးတမ့ၢ်လၢတရူးတရၣ်နီၤ တမ့ၢ်လၢတၢ်သ့တၢ်ဘၣ်ဒုးအိၣ်ယဲၢ်ဘၣ်တဲဝဲ, ဒီးလၢဝဲအဲၣ်ဒိးမၤစၢၤနကစၢ်စီၤပၤတဲဝဲ အဲၣ်ဒိးမၤစၢၤဝဲဒၣ်န့ၣ်နီၤ, လၢနဒၣ်တဂၤမး မ့ၢ်နတူၢ်လိာ်နအၢၣ်လီၤယဲၢ်ဧါတဲဝဲ. ဒီးမ့မ့ၢ်ကါန့ၣ်ဒုးတမံၤဂ့ၤတမံၤဂ့ၤနၤနီၤ, ပက့ၤကးလၢဘၣ်ဃးလၢပကစၢ်စီၤပၤတဲဝဲ, ပကစၢ်စီၤပၤမ့ၢ်အၢၣ်လီၤမ့ၢ်တူၢ်လိာ်တခီဒီးတလိၣ်ဘၣ်နၤနီၤ ဒီးမၤစၢၤဒုးသ့လီၤနီၤ. တဘျီညါန့ၣ်ဒီး ဝဲတဲဒၣ်ဒီးဖံမုၣ်ကမဲဖဲန့ၣ်န့ၣ် တဖျါဖိန့ၣ်ဝဲန့ၣ်နၤနီၤ, ဒ်သိးလၢစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နၤ ဝဲဟးက့ၤဝဲဒၣ်န့ၣ်, ဝဲဟးက့ၤဟးက့ၤန့ၣ်နၤ ပမ့ၢ်တဲလၢအဖုၣ်န့ၣ်ဒီးနီၤ, ပမ့ၢ်တဲလၢအဖုၣ်န့ၣ်နၤ ဝဲဟးက့ၤတုၤလၢကစၢ်စီၤပၤအိၣ်န့ၣ်, တုၤလၢဝဲဟးက့ၤတုၤလၢကစၢ်စီၤပၤအိၣ်န့ၣ် ကစၢ်စီၤပၤန့ၣ် ဒီးတဲဒၣ်တကဲအါလၢၤဘၣ်နၤ, တမ့ၢ်ဘၣ်ကစၢ်စီၤပၤ ဒီးတၢ်တနံၤညါအံၤဒုး ပဟးဃုဘၣ်ဃးန့ၢ်နၤလၢတရူးတရၣ်ဒုး ပတထံၣ်နီတဂၤဘၣ်နၤ, လၢပလဲၤဖျးဘၣ်လၢဖံမုၣ်ကမဲဒီးမဲာ်ညါန့ၣ်နီၤ ဝဲကးဝဲလၢနဟးဃုမတၤဒုးလဲၣ်နၤ, ပတဲအီၤလၢပဟးဃုတရူးတရၣ်နၤနီၤ, ဒီးဖံမုၣ်ကမဲန့ၣ်ဒုး အိၣ်ဒီးအလံၤခွါတဂၤယဲတဲဝဲ အလံၤခွါတဂၤန့ၣ်နီၤ, အဲၣ်ဒိးမၤစၢၤလၢနီၤ ဘၣ်ဃးလၢကစၢ်စီၤပၤအံၤ ဒီးမ့မ့ၢ်လၢကစၢ်စီၤပၤတခီနၤ ဆိကမိၣ်ဆိကမးယါလဲၣ်နၤ, ကစၢ်စီၤပၤန့ၣ် ဒီးတဲအီၤတကဲဘၣ် ဒီးကျၢၢ်ကျါလီၤခိၣ်ကျဲကျဲကျဲဒီး တုၤလၢဝဲကျၢၢ်ကျါလီၤခိၣ်ကန့ၣ်တဘျီညါန့ၣ်နၤ, စီၤပၤပျဲၢ်ဖိဘီၣ်ဖိမိၢ်ကၠံမၢ်ယၤသ့ၣ်တဖၣ်န့ၣ်ဒုးနီၤ, ဝဲသ့ၣ်ညါဒၣ်လံနီၤ လၢကစီၤပၤတူၢ်လိာ်ဝဲဒၣ်န့ၣ် မ့တမံၤမ့တမံၤနီၤ, ပတမၤယံၤပတမၤနီၢ်သးလၢၤဘၣ် ဒီးလၢခဲမုၢ်ဆ့ၣ်န့ၣ်နၤ, ပကဘၣ်လဲၤကိးန့ၢ်လၢ ဘၣ်ဃးလၢဖံမုၣ်ကမဲအလံၤခွါဖိၣ်ဃဲဒၣ်န့ၣ်လီၤနီၤ. တဘျီညါန့ၣ်ဒုး လၢမုၢ်ဆ့ၣ်ထီၣ်ဒီးတဂီၤန့ၣ်ဒုးဒၣ်နီၤ, ဖဲလၢမုၢ်ဆ့ၣ်ထီၣ်ဒီးတဂီၤန့ၣ်နၤ, စီၤပၤပျဲၢ်ဖိဘီၣ်ဖိဖဲန့ၣ်န့ၣ်သ့ၣ်တဖၣ်န့ၣ်နၤ ဝဲတမၤဃၢခိၣ် ဝဲတမၤဃၢခံလၢၤဘၣ်နၤဧၢနီၤ, ဝဲစံၣ်လီၤဝဲဒၣ်ဒုးဝဲလဲၤလီၤ. ဝဲလဲၤလဲၤလဲၤဝဲဒၣ်ဖဲန့ၣ်န့ၣ်နီၤ, ကအိၣ်ညီလၢတဖျါဖိယဲနီၤ, အိၣ်ညီလၢတဖျါဖိနီၤ, ဝဲလဲၤတုၤလၢဘၣ်ဃးလၢ နတဲနၤဖံမုၣ်ကမဲအဒၢးခီၣ်ထံးန့ၣ်ဒီးနီၤ, တုၤလၢဝဲလဲၤတုၤဒၣ်လၢဖံမုၣ်ကမဲအဒၢးခီၣ်ထံးတဘျီညါန့ၣ်နၤ, ဝဲလဲၤကိးဒၣ် အၢဖံ အၢဖံ, ပှၤတထံၣ်ညါန့ၣ်နီၤ ဖံမုၣ်ကမဲဒၣ်ကိးဆၢ ဟၢ ဘၣ်ဘၣ်လီၤတၢ်လံတဲဝဲ, ပှၤတမ့ၢ်ဘၣ် ဒီးတၢ်လၢနလံၤခွါတၢ်ဒုးမ့ၢ်အိၣ်ဧါတဲဝဲ, တၢ်လံၤခွါတၢ်ဒုးအိၣ်မးတဲဝဲနီၤ, ခါကန့ၣ်နီၤ ကစၢ်စီၤပၤန့ၣ် ဒီးမၢလၢလဲၤကူစါလဲၤယါဘျါအီၤလံနီၤနီၤ, ဖံမုၣ်ကမဲန့ၣ် ကိးဃီၤဒၣ်လံၤဖိၣ်ဃဲန့ၣ် ကဲလံၤဖိၣ်ဃဲ, ဒီးခါကန့ၣ်နီၤ စီၤလိၣ်စီၤပၤဒုးဟဲတုၤလံနီၤ အပျဲၢ်ဖိဘီၣ်ဖိသ့ၣ်တဖၣ်, မၢလၢနီၤ နလဲၤကူစါနလဲၤယါဘျါလံနီၤနီၤ, ဝဲကွၢ်ဃီၤလၢဖံမုၣ်ကမဲမဲာ်န့ၣ် ဖံဧၢဒီး တမံၤမ့ၢ်တမံၤနီၤနီၤ, တၢ်တနံၤညါအံၤ ဒီးသးကမၤပာ်လၢဘၣ်ဃးဒီးနီၤ သးကသံၣ်သးကသီ သ့ဂံၢ်ဝၣ်စၢ, မ့ၢ်ဝံၤခဲလၢာ်ကၠီပျီမးဒီးလၢခဲမုၢ်ဆ့ၣ်မးဒီးနီၤ, မၢလၢစီၤပၤပျဲၢ်ဖိဘီဖိသ့ၣ်တဖၣ်န့ၣ်နီၤ တၢ်ဟဲကၠိသးတဲဝဲနီၤ. တထံၣ်ညါန့ၣ်န့ၣ် ဝဲတဲဒၣ်စီၤပၤပျဲၢ်ဖိဘီဖိန့ၣ် ကဲနီၤ အဒုးနီၤ တၢ်လံၤခွါဧၢနီၤ ကစၢ်စီၤပၤပျဲၢ်ဖိဘီဖိ မၤတဘၣ်ဘၣ် သးလံၤခွါတဂၤအံၤနီၤ ဒီးကသံၣ်ကသီသ့ၣ်တဖၣ်ဒီးကမၤပာ်ဒၣ်လၢတၢ်တနံၤညါတီၢ်ပူၤ ဒီးလၢခဲမုၢ်ဆ့ၣ်မးဒီးသုဟဲကၠိအီၤတဲဝဲနီၤ. မ့မ့ၢ်ခဲမုၢ်ဆ့ၣ်ဒီးခဲမုၢ်ဆ့ၣ်ယါနီၤ တၢ်ကီတၢ်ခဲဒုးတအိၣ်ဘၣ်နၤနီၤ. ဝဲတဲကျိာ်ဒၣ်စီၤပၤပျဲၢ်ဖိဘီဖိဖဲန့ၣ်န့ၣ်ဝံၤတဘျီညါန့ၣ်ဒုး ဒ်သိးလၢ စီၤပၤပျဲၢ်ဖိဘီဖိသ့ၣ်တဖၣ်န့ၣ်နီၤ ဝဲဟးက့ၤဒၣ်န့ၣ်နီၤ ဒီးဝဲဟးက့ၤဟးက့ၤဒီးဝဲဟးက့ၤတုၤလၢဒဲးနီၤ ကစၢ်စီၤပၤအိၣ်န့ၣ် တုၤလၢဝဲဟးက့ၤတုၤလၢကစၢ်စီၤပၤအိၣ်တဘျီညါဒီး ဝဲတဲပျဲဒၣ်လၢကစၢ်စီၤပၤတၢ်ဂ့ၢ်တၢ်ကျိၤန့ၣ်နီၤ မ့မ့ၢ်လၢနတဲနၤဖိၣ်ဃဲတခီန့ၣ်နီၤ ထုးထီၣ်ဒၣ်သ့ဂံၢ်ဝါစၢကသံၣ်ကသီသ့ၣ်တဖၣ်န့ၣ်ဒီးနီၤ မၤလီၤပာ်ဒၣ်ဖဲန့ၣ်န့ၣ် ဒီးတခါဝံၤတခါနီၤ တခါဝံၤတခါနီၤ မၤပာ်ဒၣ်လၢမူးမူးနီၢ်နီၢ်ဝံၤတဘျီညါန့ၣ်နီၤ ပှၤတဲပျဲဒၣ်ဖံန့ၣ်ဖံဧၢ, မ့ၢ်ဘၣ်ဃးလၢတၢ်တထံၣ်ညါဒီးနီၤ ကသံၣ်ကသီဒီးနီၤ မၤပာ်ဒၣ်ဝံၤလၢာ်လံနီၤ. ခဲမုၢ်ဆ့ၣ်နီၤ ဘၣ်သ့ၣ်သ့ၣ်ဒုးနီၤ ကစၢ်စီၤပၤပျဲၢ်ဖိဘီဖိသ့ၣ်တဖၣ်န့ၣ်နီၤ မ့ၢ်ဟဲဒုးသးကဘၣ်လဲၤလီၤနီၤ. ပှၤတဘျီညါန့ၣ်ဒီး မုၢ်ဆ့ၣ်ထီၣ်ဒီးတဂီၤနၤနီၤ စီၤပၤပျဲၢ်ဖိဘီဖိသ့ၣ်တဖၣ်န့ၣ်နီၤ လၢနီၣ်ထီၣ်သးန့ၣ်ဒုးဝဲဟဲလီၤနီၤ. ဝဲဟဲဟဲန့ၣ်နီၤ တစ့ၢ်ဖိန့ၣ်ဒီးဝဲဟဲတုၤလၢဖိၣ်ဃဲအိၣ်န့ၣ်ဒီးနီၤ တုၤလၢဝဲဟဲတုၤလၢဖိၣ်ဃဲအိၣ်န့ၣ် ဟဲကိးဒၣ် ခွါဖိၣ်ဃဲ ခွါဖိၣ်ဃဲ ဘၣ်လီၤတဲဝဲ ပှၤ အဒုးနီၤ ပဟဲကၠိနၤလံ ဒီးမ့ၢ်ဘၣ်ဃးလၢကသံၣ်ကသီသ့ၣ်တဖၣ်မးတဲဝဲ ဒီးနမၤပာ်ဒၣ်ဝံၤလၢာ်လံဧါ. မ့ၢ်ဘၣ်ဃးလၢနတဲနၤ ကသံၣ်ကသီသ့ၣ်တဖၣ်န့ၣ်နီၤ သးမၤပာ်ဒၣ်ဝံၤလၢာ်လံ ဒီးတမံၤဂ့ၤတမံၤဂ့ၤနီၤ ခါက့ၤန့ၣ်ဒုး နကဘၣ်လဲၤလီၤတဲဝဲ. ဒီးမ့ၢ်ဘၣ်လဲၤဒီးလဲၤယၤနီၤ တၢ်ဂ့ၢ်ကီဒုးအိၣ်ဝဲလဲၣ်နၤနီၤ. ကဲဖံ ဒီးမ့ၢ်တမံၤမ့ၢ်တမံၤဒီးသးကဘၣ်လဲၤလီၤတဲဝဲ. ဒီးလၢနီၤ သးလဲၤကူစါယါဘျါမ့ၢ်ဝံၤ ဒီးနီၤ သးကဟးက့ၤလၢနအိၣ်လီၤတဲဝဲ. ဒီးဖံတဲအီၤဒီး မ့မ့ၢ်ကန့ၣ်ကန့ၣ် ယၤနီၤ တၢ်လံၤဧၢနီၤ ဖိၣ်ဃဲန့ၣ်နီၤ ဝဲစံၣ်လီၤဝဲဒၣ်န့ၣ်ဒီး ဝဲပျးထီၣ်ဒၣ်လၢ ဘၣ်ဃးလၢနီၤ စီၤပၤပျဲၢ်ဖိဘီဖိခံန့ၣ်နီၤ ဒီးဝဲလဲၤနီၤ ဝဲလဲၤလဲၤလဲၤတုၤဝဲဒၣ်ဖဲတဝီပူၤနီၤ ပှၤဒူဖိပှၤတဝီဖိသ့ၣ်တဖၣ်နီၤ ကွၢ်ဒၣ် စီၤပၤပျဲၢ်ဖိဘီဖိဒီး ဟးက့ၤကိးဒီးသရၣ်ဒုးကၢ်လီၤတဲဝဲ. ကူကၤဒီးညါမုၢ်ညါပြဲးနီၤ တၢ်ဒုးမ့ၢ်ကကျီတဲဝဲနီၤ. ပှၤနီၤ ကစီၤပၤဒီးပှၤဃုနီၢ်တရူးသရၣ်လၢမူးမူးနီၢ်နီၢ်မး ကူစါယါဘျါမၤတန့ၢ်ဒီး မၤလၢတၢ်ဘှ့မ့ၢ်တၢ်န့ၣ် မၤယါလီၤတဲဝဲအံၤ. ပှၤတဘျီယဲန့ၣ်နီၤ ပှၤတဲဖိၣ်ဃဲတဲဖဲလဲၣ်တဲသ့နီၤ ဖိၣ်ဃဲန့ၣ် ဒီးတဒိးနၢ်ဘၣ်ပျးထီၣ်လၢစီၤပၤပျဲၢ်ဖိဘီဖိခံန့ၣ်နီၤ ဝဲထွဲလီၤ. ဝဲထွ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 ဲဒၣ်ဖဲန့ၣ်န့ၣ်နီၤ တဖျဲဝဲနီၤ ဝဲလဲၤတုၤလၢတဲနၤစီၤပၤအခူဝ့ၢ်န့ၣ်နီၤ. တုၤလၢဝဲလဲၤတုၤလၢစီၤပၤခူဝ့ၢ်တဘျီညါန့ၣ်ဒုး ဒ်သိးလၢစီၤပၤပျဲၢ်ဖိဘီဖိသ့ၣ်တဖၣ်န့ၣ်နီၤ ပှၤတဲလၢဘၣ်ဃးလၢနီၤ ဒ်သိးလၢကစီၤပၤပျဲၢ်မုၣ်န့ၣ် ကဲ အဒုးနီၤ ဖိၣ်ဃဲဒုး ဟဲတၢ်ဒုးနီၤ လီၤဘှံးလီၤတီၤ ဒီးမၤလီၤန့ၢ်ပာ်ဒီးမ့ၤဖိဒီးထံဖိ ဒီးတၢ်အီၣ်ဒီးတၢ်အီနၤ အီၣ်မ့ၤအီထံမ့ၢ်ဝံၤမးဒီးနီၤ ပကမၢလၢလဲၤဃီၤလၢကစၢ်စီၤပၤအိၣ်နၤနီၤ. စီၤပၤပျဲၢ်မုၣ်သ့ၣ်တဖၣ်န့ၣ်နီၤ မၤလီၤပာ်ဒၣ်လၢမ့ၤဖိထံဖိတၢ်အီၣ်တၢ်အီဝံၤဖဲန့ၣ်န့ၣ်တဘျီညါန့ၣ်ဝဲန့ၣ်နၤနီၤ ပှၤနီၤ မ့မ့ၢ်လၢဖိၣ်ဃဲန့ၣ်နီၤ ဝဲဆ့ၣ်နီၤအီၣ်မ့ၤအီထံဒ်ဖဲန့ၣ် တုၤလၢဝဲဆ့ၣ်နီၤအီၣ်မ့ၤအီထံဝံၤတထံၣ်ညါဝဲန့ၣ် ဒီးဝဲကးလၢဘၣ်ဃးလၢစီၤပၤပျဲၢ်ဖိဘီဖိန့ၣ် ဒီးဖဲလဲၣ်နၤခွါ နလဲၤဟ့ၣ်န့ၢ်ယၤလၢဘၣ်ဃးလၢနီၤ နကစၢ်စီၤပၤဒ်မ့ၢ်ကသ့ယၤ ဒီးလိၣ်ဝဲလဲၣ်နၤ ကစၢ်စီၤပၤန့ၣ်ဒုး ပလဲၤဟ့ၣ်နၤဒုးသ့လီၤမးနီၤ တၢ်ကီတၢ်ခဲန့ၣ်ဒုးတအိၣ်ဘၣ်နၤနီၤ. တဘျီညါန့ၣ်ဒီး ပှၤလဲၤဟ့ၣ်န့ၢ်လၢကစၢ်စီၤပၤန့ၣ် ဒီးဖိၣ်ဃဲကွၢ်လီၤ ကလီၤ ကစီၤပၤတၢ်ဒုးအိၣ်တ့ၢ်က့ၤမးဃံတဘ့ၣ်လီၤမး ဘျုးလီၤဝါ မဲာ်လီၤဝါလၢာ်ဒီးမး တၢ်ဒုးတယံာ်ဒုးကမှဲယၤဒီးနၤနီၤ တဲဒၣ်ဒုးတကဲလၢၤဘၣ်နီၤ. ဖိၣ်ဃဲနၤ တဘျီညါန့ၣ်ဒုး ဝဲတမၤယံာ်ဝဲတမၤနီၢ်သးလၢၤဘၣ်နီၤ. ဝဲဆ့ၣ်နီၤဝဲဒၣ်လၢဘၣ်ဘၣ်န့ၣ် ဝဲထုးဒီးလၢကသံၣ်သ့ဂံၢ်ဝါစၢဒၣ်လၢဖးဒိၣ်တဖျၢၣ်န့ၣ်နီၤ ဝဲကျ့လီၤလံ ဘျၢန့ၣ်ထံတခွးန့ၣ် ဝဲကျ့ကျ့တမံၤဝဲန့ၣ်နီၤ ကျ့ဝဲဒၣ်တမံၤဝံၤတမံၤ တမံၤဝံၤတမံၤနီၤ ကယဲၢ်မ့ၢ်လၢနီၤ သ့ဂံၢ်ဝါစၢအိၣ်ပှဲၤန့ၣ်ဒုးနီၤ ဖိၣ်ဃဲဒုးကျ့လီၤဒီးဝံၤလီၤလံ. တုၤလၢဖိၣ်ဃဲကျ့လီၤလၢဝံၤဖဲန့ၣ်န့ၣ်တဘျီညါန့ၣ်နီၤ ဝဲလဲၤဒုးအီၣ်ဒၣ်လၢဘၣ်ဃးလၢတနၤကစၢ်စီၤပၤန့ၣ် လဲၤဒုးအီၣ်ဒၣ်ဖဲန့ၣ်န့ၣ်တခွါနီၤ ဒုးအီၣ်ဒၣ်ဝံၤတဘျီညါန့ၣ်နီၤ အိၣ်ခိးကနၣ်လံ အိၣ်ခိးအိၣ်ခိးလၢမုၢ်ဘၣ်ထီၣ်န့ၣ် ဒီးဖိၣ်ဃဲဒုးကျ့န့ၣ်နီၤ ကျ့ဒုးအီၣ်ဒၣ်တသီန့ၣ်နီၤ ခံခွး တသီန့ၣ်ခံခွးနီၤ ကထီၣ်ဘးဖဲနီၤ သၢသီလွံၢ်သီန့ၣ်ဒုး ကစီၤပၤန့ၣ်ဒုးမၤသးနီၤ ပှၢ်နီၤ ကၠီထီၣ်က့ၤမဲာ်သၣ်ချံ စုဟူးခီၣ်ဟူး ဂဲၤဆၢထၢၣ်ဆ့ၣ်နီၤဒုးန့ၣ်နီၤ, တဲဒၣ်ဒုးကဲထီၣ်ညီကယီကယီဖိနီၤ, တၢ်မ့ၢ်ဒၣ်နီၤ တဘျါဂ့ၤဂ့ၤဒံးဘၣ်နီၤနီၤ, မ့ၢ်ဘၣ်ဃးလၢစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုး ကွၢ်ဒီး ဒီးဖိၣ်ဃဲန့ၣ်ဒုး တမ့ၢ်မ့ၢ်ပှၤကလီၤပှၤကလၤမုၢ် ပှၤဒုး တၢ်သ့တၢ်ဘၣ်ဒုးအိၣ်လၢပှဲၤလီၤမုၢ်နီၤနီၤ, ကဲနီၤ ပှၤဒုးနီၤ ကဘၣ်ကူစါယါဘျါန့ၣ်လၢပကစၢ်စီၤပၤဒုးတုၤလၢအဘျါလီၤနီၤ, ပှၤတဘျီညါန့ၣ်ဒုး ကစီၤပၤန့ၣ်ဒုးနီၤ ဝဲအိၣ်ဆူၣ်ဒီးကယီကယီလံ, မၤဒီးဖဲန့ၣ်န့ၣ်နၤ ကအိၣ်ဒီးတနွံဘျဲၣ်ဘျဲၣ်န့ၣ်နီၤ, ဖိၣ်ဃဲဒုးကျ့ဒုးအီၣ်ကျ့ဒုးအီၣ် ကိးမုၢ်နံၤ ကိးမုၢ်နံၤ တနံၤခံဖၠၣ် တနံၤခံဖၠၣ်နီၤ, ကိးနံၤဒဲးဒုးနီၤ ပှၤနီၤ တထံၣ်ညါန့ၣ်နီၤ, ကစၢ်စီၤပၤန့ၣ်ဒုးနီၤ အိၣ်ဆူၣ်အိၣ်ချ့ထီၣ်က့ၤ သူၣ်ဖှံသးညီ အီၣ်မ့ၤအီထံဒုးဝံၤထီၣ်လံနီၤနီၤ, တဘျီညါန့ၣ်နီၤ ဝဲစံးဘျုးဝဲစံးဖှိၣ်ဒၣ်လၢ ဘၣ်ဃးလၢနီၤ ဖိဒိၣ်ဖိၣ်ဃဲန့ၣ် ကဲ ဖိဒိၣ်ဖိၣ်ဃဲ မ့တမ့ၢ်လၢနၤဘၣ် နဘျုးနဖှိၣ်ဘၣ်ဒီး ယၤဒုးဘၣ်ဒီးတပူၤဒီးဒွံပျၢ်တထါဘၣ်တဲဝဲ, ခီဖျိလၢနဟဲဆိဒီးနဟဲမၤစၢၤယၤကနီၤ, သးခုစံးဘျုးဘၣ်နၤနီၣ်ဘၣ်နီၤ, စံးဘျုးနၤလၢသူၣ်လၢသးဒိၣ်ဒိၣ်မးတဲဝဲနီၤ, သးဃုတရူးတရၣ်အဂုၤအဂၤပှဲၤန့ၣ်နီၤ လၢကကူစါကယါဘျါန့ၣ် ဘၣ်ဃးလၢနီၤ သးတၢ်ဆူးသးတၢ်ဆါဒုးနီၤ, ယါဘျါတၢ်ဒုးတန့ၢ်နီတဂၤဘၣ် လၢနဲဒၣ်တဂၤဒုးနီၤ, သးပာ်နၤလၢ ဘၣ်ဃးလၢနီၤ သးသရၣ်ဖးဒိၣ်လီၤတဲဝဲနီၤ, ကဲ အဒုးနီၤ ဖိဒိၣ်ဖိၣ်ဃဲ, တၢ်လၢနလီၢ်ကီနီၤ ဘၣ်ဃးလၢတၢ်ထူးတၢ်တီၤကျိဖိစ့ဖိသ့ၣ်တဖၣ်န့ၣ်ဒုး တဲဘၣ်ပယၤဖါတံၢ် ဖါတံၢ်ဒုးကဟ့ၣ်လီၤနၤဒုးလၢလၢပှဲၤပှဲၤလီၤနီၤ, ဒ်သိးလၢဖိၣ်ဃဲတခီန့ၣ်ဒုး ဝဲကွၢ်လီၤလၢကစၢ်စီၤပၤမဲာ်န့ၣ်, ပှၤတဲဒၣ်ကစၢ်စီၤပၤဧၢနီၤ သးဃ့ဝံသးစူၤနၤလီၤ ဖါတံၢ်ကစၢ်စီၤပၤ, မ့ၢ်ဘၣ်ဃးလၢကျိဖိစ့ဖိနီၤ တၢ်သ့ၣ်တဖၣ်န့ၣ်ဒုးသးတမၤဘၣ်နီၤ, သးတလီၢ်ကီဘၣ် ဒီးသးဝဲဒၣ်န့ၣ်ဒုး သးဟးမၤစၢၤပှၤတဝီဖိကါအံၤလီၤနီၤ, အဘူးအလဲသ့ၣ်တဖၣ်န့ၣ်ဒုးနီၤ လ့ၤတက့ၤနီၤ ပှၤမ့ၢ်ဟ့ၣ်သးဒုးနီၤ သးတဟံးဘၣ်, ဒီးဖိဒိၣ်ဧၢ ဒီးနမၤယါဒုးဘၣ်ဝဲလဲၣ်နၤ, ဒီးနမၤစၢၤဖါတံၢ်သးသမူဒီတဖျၢၣ်ညါဒီး အလုၢ်အပှ့ၤဒုးနကဘၣ်ဟံးယၤဒုးတဲဝဲ, မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုးသးတဟံးဘၣ်နၤနီၤ, တုၤလၢကစီၤပၤအိၣ်ဆူၣ်အိၣ်ချ့ထီၣ်က့ၤဒၣ်ဖဲန့ၣ်န့ၣ် တထံၣ်ညါဝဲန့ၣ်နီၤ, ဝဲတဲလၢဘၣ်ဃးလၢကစၢ်စီၤပၤန့ၣ် ကဲနီၤ ကစၢ်စီၤပၤ ဒီးခါကန့ၣ်နီၤ သးကက့ၤဟးအိၣ်တကိးညီလၢဘၣ်ဃးလၢနီၤ သးဖံးမုၣ်ကမဲနၤတထံၣ်ဧါနီၤ, ဝဲဘါလီၤဝဲဒၣ်စီၤပၤဖဲန့ၣ်န့ၣ်ဝံၤတဘျီညါန့ၣ်ဝဲဒုး မ့မ့ၢ်ဒ်သိးလၢဖိၣ်ဃဲတခီန့ၣ်နီၤ, ဝဲဟးက့ၤဒၣ်န့ၣ်, အဝဲဟးက့ၤဟးက့ၤန့ၣ်နီၤဒီး ဝဲဟးက့ၤတုၤလၢဘၣ်ဃးလၢနီၤ ဖံးမုၣ်ကမဲအိၣ်န့ၣ်နီၤ, တုၤလၢဝဲဟးက့ၤတုၤလၢဖံးမုၣ်ကမဲအိၣ်တဘျီညါန့ၣ်ဝဲန့ၣ်နီၤ, ဖံးမုၣ်ကမဲန့ၣ် ဒီးတၢ်ကကဲ ဒီးဖဲလဲၣ်နၤတၢ်လံ, နလဲၤကူစါယါဘျါလၢဘၣ်ဃးလၢနီၤ ကစၢ်စီၤပၤဒုးဝံၤလံဧါတဲဝဲ အဒုးဖံဧၢ တဲဝဲသးလဲၤကူစါယါဘျါဒုးဝံၤလံ, ဒီးကစၢ်စီၤပၤဒုးခါကန့ၣ်ဒုးအိၣ်ဆူၣ်အိၣ်ချ့ထီၣ်က့ၤလံ ဒီးသူၣ်ဖှံသးညီလီၤမုၢ်တဲဝဲနီၤ, ပှၤတဲဝဲတၢ်လံဧၢ နဒုးနီၤ ဖံတသ့ၣ်ညါနီတစဲးဘၣ်လၢနတၢ်သ့နတၢ်ဘၣ်အိၣ်တမီၢ်န့ၣ် တဲဝဲဖံဧၢ တမ့ၢ်လၢသးတၢ်သ့သးတၢ်ဘၣ်အိၣ်ယံၤဘၣ်နီၤ အိၣ်ဒၣ်လၢသးဒုးအီၣ်လၢသ့ဂံၢ်ဝါစၢၤ ဘၣ်ဃးလၢတၢ်သ့ၣ်တဖၣ်အံၤလီၤနီၤ, ပှၤဖိၣ်ဃဲန့ၣ်ဒုး ဝဲတက့ၤလၢမၤအိၣ်ဘၣ် ဝဲအိၣ်ဒီးဖံးမုၣ်ကမဲဖဲန့ၣ်နၤနီၤ, မ့မ့ၢ်လၢကစီၤပၤတခီန့ၣ်နီၤ ဝဲဆိကမိၣ်က့ၤတၢ်တဘၣ်ယံၤဘၣ်နၤဧၢ, တၢ်လၢဖိဒိၣ်ဖိၣ်ဃဲဒီးနီၤ ကူစါယါဘျါ မၤယါဘျါန့ၣ်ယၤဒီး ပှၤဘၣ်ဃးလၢတၢ်ဆူးတၢ်ဆါသ့ၣ်တဖၣ်ဒီးဘျါလံ, ဒီးခဲကီးန့ၣ်နီၤ ဝဲမ့ၢ်က့ၤအိၣ်ဒီးလၢတၢ်လီၢ်လၤအဂုၤလၢအဂၤဒီးနီၤ သးတၢ်ဆူးသးတၢ်ဆါမ့ၢ်ဟဲကတၢၢ်ထီၣ်ကဒါက့ၤဒီးနီၤ သးဃုတရူးတရၣ်တဘၣ်ဘၣ်နီၤ, သးဝဲဒၣ်ဒီးနီၤ သးမ့ၢ်တကဲလၢလၢစီၤပၤဘၣ်ဒီးကိးညါတၢ်ဟီနီၤ, သးမ့ၢ်ဒုးထီၣ်က့ၤလၢသးဖိဒိၣ်ဖိၣ်ဃဲကဲလၢစီၤပၤ, သးကအိၣ်က့ၤဖဲအပျဲၢ်ခီၣ်ထံးဒီး ပှၤသးတၢ်ဆါမ့ၢ်ဟဲထီၣ်က့ၤဒံကဒါဒီး ကူစါယါဘျါန့ၢ်သးဒီး န့ၢ်မးမးယါဒီးကကိးညါတၢ်ကီးနၤနီၤ, ဝဲတဲလီၤအပျဲၢ်ဖိဘီၣ်ဖိလံ, ကဲ ပျဲၢ်ဖိဘီၣ်ဖိ မူကၠံမးယၤသ့ၣ်တဖၣ်ဧၢ, လဲၤလၢဖံးမုၣ်ကမဲအဒၢန့ၣ် လဲၤကိးဖိၣ်ဃဲ ဒီးဖံခံဂၤန့ၣ် ဒီးမ့ၢ်ဟးက့ၤခံဂၤဒဲးတဲဝဲနီၤ, အဒုး မ့ၢ်ဘၣ်လဲၤကိးဒီးလဲၤကိးယၤနၤနီၤ တထံၣ်ညါန့ၣ် စီၤပၤပျဲၢ်ဖိဘီၣ်ဖိနီၤ ဖဲန့ၣ်န့ၣ်သ့ၣ်တဖၣ်န့ၣ်နီၤ တမၤဃၢခိၣ်တမၤဃၢခံလၢၤဘၣ်နီၤ ဝဲစံၣ်လီၤဒုးဝဲလဲၤလီၤနီၤ, ဝဲလဲၤလဲၤလဲၤန့ၣ်နီၤ ဝဲလဲၤတုၤလၢဖံးမုၣ်ကမဲအဒၢးန့ၣ်နီၤ, တုၤလၢဝဲလဲၤတုၤဒၣ်လၢဖံးမုၣ်ကမဲအဒၢးဖဲန့ၣ်န့ၣ် တထံၣ်ညါန့ၣ်နီၤ လဲၤကိးဒၣ်အၢဖံ အၢဖံ ဟၢ ဒီးဖဲလီၤလံၤဖိၣ်ဃဲအိၣ်တဲဝဲ, အါ ဒီးလံၤဖိၣ်ဃဲဒုးအိၣ်လီၤမုၢ်နီၤ ပှၤခါကန့ၣ်နီၤ စီၤပၤဒုးလိၣ်ဘၣ်ဒီးလံနီၤ, စီၤပၤဒုးလိၣ်ဘၣ်လၢကိၢ်ကိၢ်ဂီၤဂီၤလီၤတဲဝဲ, အ့နီၤ တထံၣ်ညါန့ၣ်ဝဲကိးဃီၤတၢ်လံၤလံ လံၤဖိၣ်ဃဲဧၢ, ခါကန့ၣ်ဒုးစီၤပၤပျဲၢ်ဖိဘီၣ်ဖိဒုးဟဲရၤမးတဲဝဲနီၤ, စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်အံၤဒီးနီၤ ဝဲလိၣ်ဘၣ်နၤဒီးလံတဲဝဲနီၤ, တ ထံၣ်ညါန့ၣ် ဝဲကွၢ်န့ၣ် စီၤပၤပျဲၢ်ဘီၣ်ဖိသူအီၤမး, ဒီးတဲဒၣ်ဘၣ်လဲၣ် နခွါကစၢ်စီၤပၤပျဲၢ်ဘီၣ်ဖိသ့ၣ်ဧၢ, တမ့ၢ်ဘၣ် အဒုးနခွါဖိၣ်ဃဲ, ကနၣ်ဒုးကစၢ်စီၤပၤဒုးမၢလီၤနၤဒုးမၢနလဲၤခါအံၤလီၤဒီး, မၢလၢနလဲၤကိးဃုာ်ဒီးနဖံတဂၤအံၤတဲဝဲ, ဒီးကစီၤပၤဒီးတဲဝဲ ယကူစါယါဘျါဝံၤလံဒီးမၢလီၤယၤ, မတၤဒုးတၢ်ဂ့ၢ်တၢ်ကျိၤလဲၣ် သ့ၣ်ညါဘၣ် တဲဝဲ မၢကိးဒီးနဖံ ပှၤတထံၣ်ညါဒီးဖိၣ်ဃဲဒုးဝဲမၤတဘၣ်ဘၣ်, ဒီးဝဲတဲလၢဘၣ်ဃးလၢဖံန့ၣ်ဖံဧၢ, ဒီးက့ၤဘိၣ်ထီၣ်နတၢ်ဘိၣ်တၢ်စၢၤ, ဒီးမ့တမံၤမ့တမံၤန့ၣ် ဒီးပျးထီၣ်လၢဘၣ်ဃးလၢယခံနီၤ, အဖံတခီဒုးနၢ်လိၤယဲနီၤ က့ၤဃီၤလၢဒီးကိာ်ပူၤန့ၣ်နီၤ, က့ၤဘိၣ်ထီၣ်ဝဲဒၣ်တၢ်ဘိၣ်တၢ်စၢၤဝံၤဖဲန့ၣ်န့ၣ် တထံၣ်ညါလီၤန့ၣ်, ကဲတၢ်လံၤ ဒီးမ့ၢ်ဘၣ်လဲၤတလဲၤယၤနီၤ, ဝဲပျးထီၣ်လီၤသးခံတနၤဒီဖံလံၤခံဂၤန့ၣ်ဒုးနီၤ, ဒီးစီၤပၤပျဲၢ်ဖိဘီၣ်ဖိန့ၣ် ဒီးဝဲလဲၤလံ, ဝဲလဲၤလဲၤလဲၤဝဲဒၣ် ကအိၣ်ညီလၢတဖျၢၣ်ပူၤယဲနၤ, ကအိၣ်ညီလၢတဖျၢၣ်ပူၤန့ၣ်နီၤ ဝဲလဲၤတုၤလၢဘၣ်ဃးလၢစီၤပၤအခူဝ့ၢ်န့ၣ်နီၤနီၤ, တုၤလၢနတဲနၤဝဲလဲၤတုၤလၢစီၤပၤခူစီၤပၤဝ့ၢ်ဖဲန့ၣ်န့ၣ်တဘျီညါ, ကစၢ်စီၤပၤန့ၣ် ထံၣ်ဒီးကဲဖိဒိၣ် ဒီးခါအံၤန့ၣ်နဟဲတုၤလံမ့ၢ်တဲဝဲ, ပှၤတဲဒၣ်ဖါတံၢ်ဧၢ ဒီးသးဟဲတုၤလံ ဒီးနကိးယၤဒုးနီၤ မ့ၢ်မတၤဒုးတၢ်ဂ့ၢ်တၢ်ကျိၤအိၣ်လဲၣ်နၤဖါတံၢ်, တဒုးအဂုာ်တဒံးအဂၤဘၣ် အဒုးဖိဒိၣ် နၤဒုးဒီးပဟ့ၣ်နၤလၢစုဘူခီၣ်လၢဒီးနတမါတဲဝဲ, ခါကန့ၣ်ဒီးမ့ၢ်ဘၣ်ဃးလၢဖါတံၢ်နၤတကဲလၢကၠီၤလိၣ်လၢစီၤပၤလၢၤဘၣ်တဲဝဲ, ဖါတံၢ်န့ၣ်ဒီးကအိၣ်က့ၤလၢနီၤ နပျဲခီၣ်ထံး ဒီးမ့ၢ်ဘၣ်ဃးလၢနဲဒၣ်တဂၤနီၤ, နကဘၣ်ကဲထီၣ်က့ၤစီၤပၤလၢယလီၢ်လီၤနီၤ, နမ့ၢ်အိၣ်ဖဲခူပူၤဖဲဝ့ၢ်ပူၤနီၤ ဖဲကစီၤပၤနူၢ်ပူၤနီၤ ကဲလီၤနီၤ, ဖါတံၢ်ဒီးကပာ်က့ၤနၤလၢစီၤပၤဒိကတၢၢ်လီၤနီၤ, ပှၤဒူဖိပှၤသဝီဖိသ့ၣ်တဖၣ်ဒီးကဘၣ်ဒိကနၣ်လၢနကလုၢ်နကထါဒီးကိးဒံနီၢ်ဂၤဒဲးလီၤနီၤ. ပှၤဖိၣ်ဃဲန့ၣ်ဒုးဝဲတယာ်ထံတၢ်ဖဲန့ၣ်တဖျၢၣ်နီၤ, ဒီးဖါတံၢ်ဧၢ ဒီးတဲဒၣ်သးကဲလၢကစီၤပၤဒုးမ့ၢ်လံတဲဝဲနီၤ, ဒီးသးဝဲဒၣ်ဒုးနီၤ သးပၢသးပြးတၢ်ဘၣ်ဝဲလဲၣ်နၤ, သးတပၢဘၣ်တၢ်နီတဘျီဒီး ခီမ့ၢ်လၢနီၤ သးအိၣ်ဖိၣ်ဃဲန့ၣ်ဒီး သးတကဲဘၣ်စီၤပၤနီတဘျီဒီး အလၢ်ဖိဒိၣ် တဘၣ်လိာ်ကိးတဘၣ်လိာ်ဂီၤဘၣ် ဖါတံၢ်ဒုးက့ၤဆွဲကါဆွဲနခံနၤနီၤ. တုၤလၢကစီၤပၤတဲလီၤတၢ်ကလုၢ်တဘျီညါန့ၣ်ဒုး ဖိၣ်ဃဲဒုးမၤဘၣ်ဘၣ်နၤနီၤ. ပှၤနီၤ တထံၣ်ညါဒုး စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးနီၤ လဲၤကိးဖှိၣ်တၢ်ပှၤဒူဖိပှၤသဝီဖိန့ၣ် ကဲ ဒူဖိသဝီဖိ ခါကန့ၣ်ဒုးနီၤ ကၠီၤလိၣ်စီၤပၤဒုးကိးသု ဒီးသုကဘၣ်လဲၤဒုးကိးဒံနီၢ်ဂၤဒဲးလီၤတဲဝဲ, ဟံၣ်တဖျၢၣ်တဂၤ ဟံၣ်တဖျၢၣ်တဂၤနၤနီၤ. မ့ၢ်ဘၣ်လဲၤတလဲၤယၤနၤနီၤ. တုၤတထံၣ်ညါဒုးနီၤ ပှၤသဝီဖိသ့ၣ်တဖၣ်ဒုး ဟဲညီဖဲန့ၣ်ဒုး ဃူဃူဖိးဖိးကိးဒံနီၢ်ဂၤဒဲးလီၤနီၤ. တုၤလၢဟဲတုၤတဘျီညါဒုးနီၤ ကစီၤပၤန့ၣ် ထုးလီၤတၢ်ကလုၢ်လံ ကဲနီၤ ဒူဖိသဝီဖိ ခါကန့ၣ်နီၤ မ့ၢ်ဘၣ်ဃးလၢ သးဝဲဒၣ်တဂၤဒုးနီၤ ဘၣ်ဃးလၢကၠီၤလိၣ်စီၤပၤလီၢ်လးဒုးနီၤ သးတကဲစီၤပၤလၢၤဘၣ်နီၤ. ကစီၤပၤန့ၣ်နီၤ သးဃုယွၤဒၣ်က့ၤလၢ ဘၣ်ဃးဒီးနီၤ သးဖိဒိၣ်ဖိၣ်ဃဲဒၣ်ဒုးဝံၤလံနီၤ. သးဖိဒိၣ်ဖိၣ်ဃဲအံၤနီၤ ကထီၣ်က့ၤလၢစီၤပၤတဲဝဲ, ကထီၣ်က့ၤလၢသးလီၤနီၤ. မ့ၢ်ပှၤတၢ်လၢနီၤ တၢ်ကူၣ်ဘၣ်တၢ်ကူၣ်သ့ တၢ်သ့တၢ်ဘၣ်ဒုးအါဒိၣ်နီတမံၤယၤဒ် အခိၣ်ဃိန့ၣ်နီၤ သးကပာ်ထီၣ်က့ၤလၢစီၤပၤလီၤ. ဒီး ခါကန့ၣ်နီၤ သးတၢ်ကလုၢ်မ့ၢ်ဝံၤအီၤန့ၣ်ဒီးနီၤ သုကဘၣ်ဝံၤဒုးကိးဒံနီၢ်ဂၤဒဲးလီၤ. သးမ့ၢ်တဲလၢသူဒီးသုကဘၣ်သူ, သးမ့ၢ်တဲလီၤသုလၢဝါဒီးသုကဘၣ်ဝါလီၤနီၤ. ခါကန့ၣ်ဒုးသုမၤန့ၢ်ဧါနီၤ. ပှၤသဝီဖိန့ၣ်ဒီးအၢၣ်လီၤတူၢ်လိာ်ဝဲဒၣ်နၤ, ဖဲန့ၣ်န့ၣ်ဒုးကိးဒံနီၢ်ဂၤဒဲးလီၤ. တုၤလၢစီၤပၤတဲတၢ်ကလုၢ်ဝံၤတဘျီညါန့ၣ်နၤ, ဝဲဒုးကူထီၣ်ဝဲဒုးကၤထီၣ်က့ၤဒၣ်ဖိၣ်ဃဲန့ၣ်လၢ တဲနၤလၢအကူအကၤန့ၣ်, တထံၣ်ညါန့ၣ်ဒုး ဖိၣ်ဃဲန့ၣ်ဒုးကဲထီၣ်က့ၤဒၣ်လၢ စီၤပၤနၤမ့ၢ်ဘၣ်ဃးလၢဖံမုၣ်ကမဲဒၣ်န့ၣ်ဒုးနီၤ, တဘျီညါန့ၣ်နီၤ အီၣ်ဘၣ်က့ၤလၢဝံဝံဆၢဆၢဒီးတလိၣ်ဖံးတလိၣ်မၤဘၣ်နၤနီၤ. ဖိၣ်ဃဲဒုးဝဲကဲထီၣ်ဒၣ်စီၤပၤဖဲန့ၣ်န့ၣ်နၤ, ဝဲနီၣ်ဘၣ်က့ၤလၢအမါတၢ်မံၤပှၢ်န့ၣ် ဒီးဘၣ်တနံၤဘၣ်တခီန့ၣ်နၤ, ဝဲတဲလီၤဒၣ်လၢအပျဲၢ်ဖိဘီၣ်ဖိန့ၣ် ကဲ ပျဲၢ်ဖိဘီၣ်ဖိ, သးဝဲဒၣ်န့ၣ်နီၤ ပှၤနီၤ ခါကန့ၣ်ဒုးသးကမၢလီၤသုတၢ်တမံၤဒၣ်ဝဲ, ဒီးကစၢ်စီၤပၤ ဒီးနကမၢလီၤပှၤဒီးမတၤဒုးလဲၣ်နၤတဲဝဲ, သးမၢလီၤသုဒုးနီၤ တၢ်ဂ့ၢ်တၢ်ကျိၤဒုးအိၣ်နီၤ သးဝဲဒၣ်ဒုးတမ့ၢ်လၢသးနီၢ်သဘျ့လၢၤဘၣ်တဲဝဲ, သးအိၣ်ဒီးသးမါလံနီၤ ဖဲလၢသးစံၣ်လီၤဟး ဆၢကတီၢ်န့ၣ်ဒုးဘၣ်လၢသးမါဒၢတဲဝဲနီၤ, ဒီးသးအိၣ်ဒီးသးမံၤပှၢ်တဂၤ ဒီးသးမါန့ၣ်ဒုးနီၤ ကဲဒၣ်လၢဘၣ်ဃးလၢစီၤပၤဖိမုၣ်လီၤတဲဝဲနီၤ, သးမံၤပှၢ်သ့ၣ်န့ၣ်နီၤ ကစၢ်စီၤပၤအံၤလီၤတဲဝဲနီၤ. တဘျီညါန့ၣ်နီၤ ခါကန့ၣ်ဒုးတဲဝဲ, သုကဘၣ်လဲၤကိးန့ၢ်ယၤလၢ ဘၣ်ဃးလၢနီၤ သးမံၤပှၢ်ဒီးသးမါန့ၣ်တဲဝဲနီၤ. ဒီးမ့ၢ်ဘၣ်လဲၤကိးန့ၢ်ဒီးလဲၤကိးယၤနီၤ ဒီးတၢ်ဂ့ၢ်ကီဒုးအိၣ်ဝဲလဲၣ်နၤ မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်နီၤ, ဝဲတဲလီၤဒၣ်ဝံၤတဘျီညါန့ၣ်ဒုး မုၢ်ဆ့ၣ်ထီၣ်ဒီးတဂီၤနၤ, စီၤပၤပျဲၢ်ဖိဘီၣ်ဖိနီၤ, တဘျီညါန့ၣ်န့ၣ် ဒီးဝဲဟးထီၣ်ဒီးဝဲလဲၤလီၤ. ဝဲလဲၤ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 နီၤ ပှၤနီၤ မ့ၢ်ဘၣ်ဃးလၢဖိၣ်ဃဲအမါန့ၣ်ဒုး အိၣ်တၢ်လီၢ်အိၣ်တၢ်ကျဲဖဲလဲၣ်နီၤ, အသုသ့ၣ်န့ၣ်ဒုးတယာ်ဒၣ်တဘၣ်ဟံၣ်ဘၣ်, ဝဲလဲၤလဲၤဒီးတထံၣ်ပှၤတဝီနီတဖျၢၣ်အံၤဘၣ် လၢနတဲနီၤ, မုၢ်ဘၣ်လီၤဝဲန့ၣ် ဒီးဝဲထံၣ်ဒၣ်လၢ ပှၤတဝီအိၣ်ဖဲန့ၣ်တဖျၢၣ်နီၤ, ပှၤဟံၣ်ပှၤဃီဒုးအိၣ်တအါလၢၤဘၣ်နီၤ, ပှၤကညီသ့ၣ်အိၣ်တအါလၢၤဘၣ်နီၤ, တုၤလၢဝဲနုာ်လီၤလၢတဝီပူၤတဘျီညါန့ၣ် ဝဲဟးကးန့ၣ်ဒီး တၢ်လၢဖိၣ်ဃဲနီၤ, ဖိၣ်ဃဲနီၤ လၢကစီၤပၤအမါတဂၤန့ၣ်နီၤ မ့ၢ်နထံၣ်ဘၣ်ယၤ ဖိၣ်ဃဲန့ၣ် တဲဝဲအမါန့ၣ်, ဒီးဖိၣ်ဃဲအမါဒီးအူမၢတဲဝဲနီၤ, ဒီးဖိၣ်ဃဲအမါဖဲလဲၣ်, ဒီးဖိၣ်ဃဲလၢအဲၣ်ဘၣ်ဒီးစီၤပၤဖိမုၣ်တဂၤန့ၣ် တဲဝဲ, ဒီးဖိၣ်ဃဲအဲၣ်ဘၣ်ဒီးစီၤပၤဖိမုၣ်ဒီးခါက့ၤန့ၣ်ဒုးအူလီၤမၢနီၤ, ဒီးခါက့ၤန့ၣ်ဒုးဖိၣ်ဃဲမၢလၢပဟဲကွၢ်န့ၢ်က့ၤအီၤ, ဒီးလဲၤဟ့ၣ်န့ၢ်ပၠးဘၣ်လၢနီၤ ဒ်သိးလၢအဟံၣ်လၢအဃီဒုးကသ့ယၤတဲဝဲ, ဒီးမ့ၢ်ဘၣ်ဃးလၢအဟံၣ်လၢအဃီန့ၣ်ဒုးနီၤ, ပလဲၤဟ့ၣ်န့ၢ်သုတသ့လီၤနီၤ, တၢ်ဂ့ၤတၢ်ကီဒုးတအိၣ်ဘၣ်နီၤနီၤ, တဘျီညါန့ၣ်ဒုးပှၤလဲၤဟ့ၣ်န့ၢ်လၢ ဘၣ်ဃးလၢဒဲနၤ, ဒ်သိးလၢဖိၣ်ဃဲအပျဲၢ်ဖိဘၣ်ဖိသ့ၣ်တဖၣ်န့ၣ် ဒီးပှၤဟ့ၣ်န့ၢ်နီၣ်ဖဲန့ၣ်န့ၣ်အီၤန့ၣ်, ဖိၣ်ဃဲအပျဲၢ်သ့ၣ်တဖၣ်န့ၣ် လဲၤထီၣ်ဒၣ်န့ၣ် ဒီးလဲၤကိးဒၣ်အၢဖါတံၢ်, အၢဖါတံၢ်ဧၢနီၤ, ဝဲ ကစီၤပၤလၢနကနၣ်ဝဲဟု ဒီးမတၤဟဲကိးယၤတဂၤလီၤ, ဝဲကွၢ်ဒ်စီၤပၤပျဲၢ်ဖိဘီၣ်ဖိနီၤ သူဘၣ်ဖိၣ်ဃဲပျဲၢ်လဲၣ်လဲၣ်ဒ်ညါန့ၣ်, ဒီးဖဲလီၤနီၤ အဒုးဖိဒိၣ် တဲဝဲသုဟဲလၢယအိၣ်ဒီးတၢ်ဂ့ၢ်တၢ်ကျိၤမနုၤလီၤတဲဝဲ, နၤန့ၣ်နကဲဖိၣ်ဃဲမံၤပှၢ်တဲဝဲ, ယၤဒ်ဒီးယကဲလၢဘၣ်ဃးလၢဖိၣ်ဃဲမံၤပှၢ်လီၤနီၤ, ဒီးဖဲလဲၣ်နၤဖိၣ်ဃဲမါဧၢ, ပှၤတထံၣ်ညါန့ၣ် ဝဲဟ့ၣ်န့ၢ်ဃီလၢဖိၣ်ဃဲမါန့ၣ်ကဲ, အဒုးနီၤခွါမုၣ်ဧၢနီၤ ကစၢ်မုၣ်ဧၢတဲဝဲနီၤ, ခါကန့ၣ်ဒုးနီၤ နဝၤဖိၣ်ဃဲန့ၣ် ဒီးမၢလၢပဟဲကိးက့ၤနၤ, နဝၤဖိၣ်ဃဲန့ၣ်နီၤ ခါကန့ၣ်ဒုးတမ့ၢ်လၢဖိၣ်ဃဲလၢၤဘၣ်, ကဲထီၣ်က့ၤလၢဘၣ်ဃးလၢစီၤလိၣ်စီၤပၤလံ, ဒီးမၢဟဲကိးက့ၤနၤဒီးပၢ်ဒီး ဘၣ်ဃးလၢနဖိန့ၣ် ဒီးမၢလၢနက့ၤအိၣ်ဒီးလၢအခူလၢအဝ့ၢ်န့ၣ်, တထံၣ်ညါန့ၣ် မံၤပှၢ်ကနၣ်ဒုးပှၤတကၢ်လီၤ, သးမၤဖိၣ်ဃဲရဟးဟးဒီးကဲထီၣ်လၢညီကစီၤပၤယဲန့ၣ်န့ၣ်လၢ ပှၤနီၤ မ့မ့ၢ်လၢအမံၤပှၢ်န့ၣ် ဒီးအမါဒီးသူၣ်ခုသးခုကဲ, အဒုးပၢ်ဒီးတမံၤဂ့ၤတမံၤနီၤ ပတမၤယံာ်ပတမၤနီၢ်သးလၢၤဘၣ်ဒီးနီၤ ပကလဲၤလၢဘၣ်ဃးဒီးနီၤ ယဝၤဖိၣ်ဃဲအိၣ်လီၤ ဒီးပအိၣ်လီၤဖးဒုးနီၤ တဘျုးနံၣ်တဘျုးလါလံ, ပတထံၣ်ဘၣ်လိာ်သးဘၣ်န့ၣ်နီၤနီၤ, ဝဲပျးထီၣ်လိာ်သးခံနတဲနၤ ဒီးဖိပၢ် ဒီးအဖိန့ၣ်နီၤ ပျးထီၣ်လၢစီၤပၤပျဲၢ်ဖိဘီၣ်ခံဒုးဝဲထွဲလီၤ, ဝဲထွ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 ဲန့ၣ်နၤ, ကိးညီလၢနတဲနၤတဖျါပူၤယဲနၤ, ကိးညီလၢတဖျါပူၤန့ၣ်နီၤ ဝဲလဲၤတုၤလၢဘၣ်ဃးလၢနီၤ ဖိၣ်ဃဲအခူဝ့ၢ်န့ၣ် တုၤလၢဝဲလဲၤတုၤလၢဖိၣ်ဃဲအခူဝ့ၢ်တထံၣ်ညါဒီးန့ၣ်နီၤ, ဘၣ်ဃးလၢဖိၣ်ဃဲပျဲၢ်သ့ၣ်တဖၣ်န့ၣ်ဒီးက့ၤထီၣ်ဆှၢအီၤလၢ ဘၣ်ဃးလၢဖိၣ်ဃဲအအိၣ်န့ၣ်, ဖိၣ်ဃဲနီၤ ခီမ့ၢ်လၢဝဲထံၣ်ထီၣ်က့ၤအမံၤပှၢ်ဒီးအဖိဒီးအမါဝဲန့ၣ်နီၤ ဖီဟုဖီလၢ သူၣ်ခုသးခုနၤ ဝဲတဲလၢအမံၤပှၢ်ကစၢ်စီၤပၤန့ၣ်, ကဲနီၤ အခါန့ၣ်ဒီးတဘၣ်လိၣ်လၢနသူၣ်ကိၢ်နသးဂီၤလၢၤဘၣ်နီၤ နအိၣ်ဖဲ သးခူသးဝ့ၢ်ပူၤနီၤ ပှၤနအိၣ်ဘၣ်က့ၤလၢမုာ်မုာ်ခုၣ်ခုၣ်လီၤနီၤ, ပှၤမ့ၢ်လၢအမါတခီန့ၣ်နီၤ ကဲပှၤမုၢ်ပှၢ်ခါကန့ၣ်ဒ်နီၤ, နကအိၣ်ဘၣ်က့ၤလၢအမုာ်အခုၣ်ဘၣ်ဃးလၢတၢ်လီၢ်တလီၢ်နီၤ လၢခူပူၤလၢဝ့ၢ်ပူၤအံၤနီၤ တဲဝဲပအိၣ်လီၤဖးလိာ်သးဒုးတဘျုးနံၣ်တဘျုးလါလံတဲဝဲ, ဒီးပတထံၣ်ဘၣ်လိာ်သးဘၣ်ဒုးဖးယံာ်လံနီၤနီၤ, တုၤလၢဝဲထံၣ်လီၤက့ၤသးဖဲန့ၣ်န့ၣ် တဘျီညါန့ၣ်သူၣ်ခုသးခုနီၤ ပှၤနီၤ, မၤဘူၣ်မၤပှဲၤနီၤ အီၣ်မူးအီၣ်ပှဲၤနီၤ ဘျုးသီတဝီဒီးဖိၣ်ဃဲန့ၣ်တဲနီၤ, ပှၤတထံၣ်ညါဒီးပှၤဒူဖိပှၤတဝီဖိနီၤ အိၣ်လၢယံၤအိၣ်လၢဘူးဒၣ်နီၤ, ဟဲသူၣ်ဖှံသးညီဒၣ်ဒီးဖိၣ်ဃဲဖဲန့ၣ်န့ၣ်နီၤ ဖိၣ်ဃဲန့ၣ်နီၤ ကဲထီၣ်ဘၣ်လၢစီၤပၤန့ၣ်ဒီး ဟးမၤစၢၤဒၣ်လၢပှၤတဝီဖိမ့ၢ်ဂ့ၤ ကစၢ်စီၤပၤမ့ၢ်ဂ့ၤနီၤ, လၢခံန့ၣ်နီၤ အိၣ်မုာ်အိၣ်ခုၣ်ဘၣ်က့ၤဝဲဒၣ်နီၤ, ဖဲန့ၣ်န့ၣ်တဘျီညါဝဲန့ၣ်နီၤ အိၣ်ဃူအိၣ်ဖိးကဒါဒီးအမါဒီးမံၤပှၢ်ခံန့ၣ်နီၤ, ဒီးဖံသးပှၢ်တထံၣ်ညါန့ၣ်ဒုး တလိၣ်ကိၢ်တလိၣ်ဂီၤလၢၤဘၣ်နီၤ, ဖိၣ်ဃဲန့ၣ်နီၤ အီၣ်ဘၣ်က့ၤလၢအဝံၣ် မံဘၣ်က့ၤလၢအမုၢ်နီၤနီၤ, အိၣ်ဃူအိၣ်ဖိးဒၣ်ဖဲန့ၣ်န့ၣ်ဒုး မ့ၢ်ဘၣ်ဃးလၢဖိၣ်ဃဲဒၣ်နီၤ လၢဟးမၤစၢၤကစီၤပၤနီၤ ဟးကူစါယါဘျါကစီၤပၤန့ၣ်ဒုး အဂ့ၢ်အကျိၤန့ၣ်နၤ ကတၢၢ်ဝဲဒၣ်ဒုးဖဲန့ၣ်လီၤနီၤ, ဒီးပသးခုစံးဘျုးဘၣ်က့ၤနီၤ ပမုၢ်ဂၤဖါတံၢ်ဖံဖံဖုဖု, ဒီးပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, ဒီးပတဲတၢ်အထံၣ်အမီၢ်တအိၣ် ဒီးလဲၤသးကမူးကမၣ်လီၤတူၢ်လီၤတဲာ်အိၣ် ဒီးဝံသးစူၤနီၤ, လၢယတၢ်ပူၤတၢ်တဲမ့ၢ်ကမူးမ့ၢ်ကမၣ် မ့ၢ်လီၤတူၢ်မ့ၢ်လီၤတဲာ်န့ၣ်နီၤ ဆၢလၢသုကဘျါဘၣ်ယတၢ်ကမၣ်နၤနီၤ, ဒီးသုမ့ၢ်အဲၣ်ဒိးကနၣ်ဒံးတၢ်လၢပျၢၤ ကလဲၣ်ကလီနၤနီၤ, တမံၤဂ့ၤတမံၤဂ့ၤဟဲကွဲးလီၤလၢ comment ပူၤမ့ၢ်ဂ့ၤနီၤ ဒီးပကဟဲတဲပၠးဂ့ၤသုနီၤ, တၢ်လၢပျၢၤဒုးအိၣ်ဒီးဒုးဒၣ်ဟီနီၤ, မ့ၢ်ဘၣ်ဃးလၢဖိၣ်ဃဲလၢဟးကူစါယါဘျါပှၤတဝီဖိမ့ၢ်ဂ့ၤနီၤ ကစီၤပၤမ့ၢ်ဂ့ၤဒုး တၢ်တဲဖိတဖျၢၣ်န့ၣ်နီၤ ကတၢၢ်ဝဲဒၣ်ဒုးဖဲန့ၣ်လီၤနီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲးနီၤ, မ့ၢ်ဒၣ်လၢယတၢ်ဆၢဂ့ၤ ယတၢ်ဆၢဘၣ်သုလၢသူၣ်လၢသး ဒီဖျၢၣ်ညါန့ၣ်လီၤနီၤ. တၢ်